တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးလီၤ. တနံၤညါအံၤ ဟ့ၣ်ကဒီးပဝဲဒၣ်သ့ၣ်တဖၣ်လၢတၢ်မူအသါ လၢပကအိၣ်မူ လဲၤခီဖျိဟူးဂဲၤသးဝး လၢကစၢ်ယွၤအတၢ်ဆိၣ်ဂ့ၤဖီလာ်, ဒီးတနံၤညါအံၤ ဒုးထံၣ်ကဒီးပဝဲဒၣ်ယွၤပှၤဂီၢ်မုၢ်ကိးဂၤဒဲး လၢတၢ်သးခုဖးဒိၣ်အပူၤအဃိဒီး ပစံးဘျုးက့ၤကစၢ်ဒိၣ်မးလီၤ. တမ့ၢ်တၢ်ဘၣ်ဆၢဘၣ်တီဘၣ်, မ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤ ဒီးမ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤန့ၣ်လီၤ. အဃိဒီး တၢ်ဆိကတၢၢ် လၢပကမၤဒီးပကဟ့ၣ်သကိးတၢ်လၤကပီၤ, ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် ခီဖျိလၢတၢ်ကတိၤဖိလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါဘၣ်စ့ၢ်ကီး ဒီပုၢ်ဝဲၢ်မိၢ်ပၢ် ယွၤပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးတၢ် လၢထံဂၤကီၢ်ဂၤမ့ၢ်ဂ့ၤ, လၢထံဆၢကီၢ်ဆၢတနီၤ, ဒီးလၢထံလီၢ်ကီၢ်ပူၤသ့ၣ်တဖၣ်ကိးဂၤဒဲး, ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး, မ်ယွၤလၢမူဝဲတဂၤ အတၢ်ဘျုးတၢ်ဖှိၣ် အတၢ်ဆိၣ်ဂ့ၤဆိၣ်ဝါအလၢပှဲၤထူးတီၤသ့ၣ်တဖၣ် အတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် လီၤဘၣ်လၢသုဝဲကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. န့ၣ်မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်အိၣ်တၢ်ဆိးအလီၢ်အကျဲတဒ်သိး, တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး တနံၤညါအံၤ ပမ့ၢ်တၢ်ဒ်သိးသိး လၢခရံာ်ကစၢ်အပူၤန့ၣ်လီၤ. အဃိဒီး ဒ်ပစးထီၣ်ဘၣ်မုၢ်တနံၤအံၤ ဒီးကစၢ်ယွၤအတၢ်ဆိၣ်ဂ့ၤအလၢပှဲၤအသိးန့ၣ် ဆၢကတီၢ်ခဲအံၤလၢတၢ်ဘူၣ်တၢ်ဘါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤစ့ၢ်ကီး ပကစးထီၣ်အီၣ်ဒၣ်ခီဖျိလၢပဘါထုကဖၣ်ကွဲမုာ်ကစၢ်ယွၤဒီး ပကဟ့ၣ်လီၤအါလီၤက့ၤတၢ်ခဲလၢာ်လၢကစၢ်ယွၤအစုပူၤန့ၣ်လီၤ. ပဘါထုကဖၣ်သကိး. ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤအံၤစ့ၢ်ကီး ပပၢၤထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤလၢကစၢ်ကတဲာ်ကတီၤဒီးဟ့ၣ်ပှၤ, ပပၢၤထီၣ်ဘၣ်ဒီးတၢ်မူအသါလၢကစၢ်ကတဲာ်ကတီၤဒီးဟ့ၣ်ပှၤ, ပပၢၤထီၣ်ဘၣ်ပှဲၤဒီး တၢ်လၢတၢ်ပှဲၤလၢကစၢ်ကတဲာ်ကတီၤဒီးဟ့ၣ်ပှၤအဃိဒီး ပစံးဘျုးက့ၤကစၢ်ဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤမၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ဒီးအဒိၣ်ကတၢၢ်ကစၢ်ဧၢ, နကတဲာ်ကတီၤန့ၢ်ပှၤနကလုၢ်ကထါတၢ်မ့ၢ်တၢ်တီလၢဂီၤဂီၤသီသီ, လၢပကဒိကနၣ်, ဒီးကသိၣ်လိပှၤ, ကဟ့ၣ်ဂံၢ်ဟ့ၣ်ဘါပှၤ, ဒီးကနဲၣ်ပှၤလၢတနံၤညါအံၤတၢ်အိၣ်မူတၢ်လဲၤအဃိဒီး တၢ်ဘျုးဒိၣ်မးန့ၣ်လီၤ. ကတိၤတၢ်ဒီးပှၤယွၤပှၤမုၣ်ကိးဂၤဒဲး လိၤလိၤ, ဒီးသိၣ်လိပှၤ, ဒုးနၢ်ပၢၢ်အါထီၣ်ပှၤ, ဒ်တၢ်ဘၣ်နသးဒၣ်နဲအသိးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးတၢ်ထုကဖၣ်အကတီၢ် လၢပကထုကဖၣ်ဆၢဂ့ၤဆၢဝါလိာ်သကိးပသး, ဃ့သကွံာ်ညါကိးထီၣ်တၢ်ဒီး ပာ်ထီၣ်လၢကစၢ်အလိၤသ့ၣ်တဖၣ်ခဲလၢာ်န့ၣ်ဒီး ပဒိးအးလီၤဆိလၢကစၢ်အစုပူၤလီၤ. ဆိၣ်ဂ့ၤဘၣ်န့ၣ်တက့ၢ်. ဒီးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ယွၤအပှၤမၤသကိးတၢ် လၢမုၢ်တဂီၤအံၤ လၢပကမၤသကိးတၢ်သ့ၣ်တဖၣ်စ့ၢ်ကီး, ဟ့ၣ်ပှၤလၢတၢ်ကူၣ်သ့တၢ်သ့ၣ်ညါ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ကစၢ်သးဘိယွၤ တၢ်ဖိတၢ်လံၤ တၢ်ပီးတၢ်လီတမံၤလၢ်လၢ်လၢကစၢ်ဟ့ၣ်န့ၢ်သါပှၤအံၤ, ပဟ့ၣ်လီၤအးလီၤက့ၤလၢပပှဲၤလၢကစၢ်အစုပူၤစ့ၢ်ကီးန့ၣ်လီၤ. စူးကါအီၤ, သူၣ်လၢ်အီၤ, ဒီးကတဲာ်ကတီၤက့ၤအီၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဒိၣ်ကတၢၢ်လီၤ. ယွၤအပှၤမုၣ်ကိးဂၤဒဲး လၢအိၣ်သကိးလၢကစၢ်အပူၤ လၢဆၢကတီၢ်နၣ်ရံၣ်ခဲအံၤန့ၣ်ဒီး တၢ်အိၣ်တၢ်ဆိးတဒ်သိးဘၣ်. ဒီးဒ်န့ၣ်အသိး တၢ်အိၣ်မူတၢ်အိၣ်သးသ့ၣ်တဖၣ်စ့ၢ်ကီး တမ့ၢ်တၢ်လၢအဒ်သိးလိာ်သးဘၣ်. ဘၣ်ဆၣ်ကစၢ်ဧၢ, ခီဖျိလၢ ကစၢ်အကလုၢ်ကထါတၢ်မ့ၢ်တၢ်တီအဃိ, ဒီးခီဖျိလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီအံၤအဃိန့ၣ်ဒီး ကဒိးန့ၢ်က့ၤတၢ်သးခု, ကဒိးန့ၢ်က့ၤတၢ်သူၣ်မံသးမုာ်, ကဒိးန့ၢ်က့ၤတၢ်ထူၣ်ဖျဲး လၢကစၢ်ကတဲာ်ကတီၤဒီးဟ့ၣ်မၤစၢၤန့ၣ်တက့ၢ်. ပၢၢ်ဒီးပၢၢ်က့ၤပှၤကိးဂၤဒဲး, ဒီးပျဲကစၢ်သးမုၢ်စီဆှံ မၤတၢ်မျးကယၤပှဲၤပှဲၤလၢပှၤကိးဂၤဒဲးအပူၤစ့ၢ်ကီးန့ၣ်တက့ၢ်. တၢ်ဘူၣ်ထီၣ်ဘါထီၣ်ကစၢ်ယွၤ ကမ့ၢ်တၢ်လၢအမ့ၢ်အတီလၢအဘၣ်ကစၢ်အသးသ့အီၤဆိၣ်ဂ့ၤန့ၣ်တက့ၢ်. တၢ်ဂ့ၤတၢ်ဝါတအိၣ်ဘၣ်. သးကညီၤဟဲလီၤအိၣ်ဆိးဒီးပှၤလၢတၢ်ဘူၣ်တၢ်ဘါအံၤ, စးထီၣ်လၢခီၣ်ထံးတုၤလၢအဝံၤတစုစ့ၢ်ကီးန့ၣ်တက့ၢ်. ပျၢ်သးကညီၤ တၢ်ဂံၢ်စၢ်ဘါစၢ်တၢ်ကျၢၤပှဲၤခဲလၢာ်, တူၢ်လိာ်က့ၤပဝဲကိးဂၤဒဲး ဒီးပၢဒီးပၢၤက့ၤပှၤဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိ ပဃ့နၤ, ပစံးဘျုးက့ၤနၤ, ပကွဲမုာ်နၤဒီး စးထီၣ်တၢ်ဘူၣ်တၢ်ဘါအံၤလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ် စံးထီၣ်ပတြၢၤကစၢ်ယွၤ, ဒီးမုၢ်တဂီၤအံၤ ပထါသးဝံၣ်နီၣ်ဂံၢ်တုၤဃီၤဝဲဒၣ်လၢ ထါသးဝံၣ်အသီ 159 န့ၣ်လီၤ. 160, sorry, ထါသးဝံၣ်အသီနီၣ်ဂံၢ် 160, အခိၣ်တီမ့ၢ်ဝဲဒၣ် ယ့ၣ်ၡူးအသွံၣ်န့ၣ်လီၤ. ယ့ၣ်ၡူးအသွံၣ် အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်ကိးဆၢဒဲးန့ၣ်လီၤ. 160 ယ့ၣ်ၡူးအသွံၣ်. တၢ်သွံၣ်အကျိၤစီဆှံယွၤလီၤ, လၢစၢ်ယ့ၣ်ၡူးအသး, ပှၤဒဲးဘးဖိ စူၢ်လီၤတၢ်ဒီး အဃံအမုၢ်ဟါမၢ်, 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 ပှၤဒဲးဘးဖိ စူၢ်လီၤတၢ်ဒီး အဃံအမုၢ်ဟါမၢ်, တၢ်ဟုၣ်တၢ်ဘျၣ်လၢထူအလိၤ သွံၣ်ကျိၤန့ၣ်ထံၣ်ဝဲဒၣ်, ဖဲန့ၣ်ယဒဲးဘးဒိၣ်ထဲသိး မိၢ်သ့စိာ်ကွံာ်ယသး, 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 ဖဲန့ၣ်ယဒဲးဘးဒိၣ်ထဲသိး မိၢ်သ့စိာ်ကွံာ်ယသး, စၢ်သးဘိဧၢ, နသွံၣ်နထံၣ် အစိကမီၤတလၢ တုၤလၢကယဲၢ်နဖိနလံၤ တမၤတၢ်ဒဲးဘးလၢ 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 တုၤလၢကယဲၢ်နဖိနလံၤ တမၤတၢ်ဒဲးဘးလၢ ယထံၣ်ထီၣ်သီၣ်တၢ်သွံၣ်အကျိၤ ပှဲၤလၢနသွံၣ်နထံၣ်, ယစံးပတြၢၤနဘျုးနဖှိၣ် ကမၤဒၣ်တုၤယသံ, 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 ယစံးပတြၢၤနဘျုးနဖှိၣ် ကမၤဒၣ်တုၤယသံ, ဒီးတုၤယပျ့ၤအုၣ်အါအံၤန့ၣ် အိၣ်ဃိဝဲလၢတၢ်သံ, လၢတၢ်သးဝံၣ်အမုၢ် တက့ၢ်. ကစံးပတြၢၤနၤဒံး, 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 လၢတၢ်သးဝံၣ်အမူတက့ၢ်. ကစံးပတြၢၤနၤဒံး. တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤဒိၣ်မး လၢပစံးထီၣ်ပတြၢၤဘၣ်အီၤ လၢထါသးဝံၣ်တယုၢ်ဘၣ်တယုၢ်အဃိန့ၣ်လီၤ. ဒီးအခဲအံၤ လၢတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ် ဒ်ပသရၣ်လၢခဲအံၤခီအံၤနီၢ် ကစၢ်အကလုၢ်ကထါ ဃုထၢတ့ၢ်လံဝဲဒၣ်အသိးဒီး သးအိၣ်ဖးဖျါထီၣ်ကစၢ်အကလုၢ်ကထါတတီၤန့ၣ်လီၤ. ထဲဒၣ်တတီၤန့ၣ်လီၤ. လံာ်ထါစံးထီၣ်ပတြၢၤယိာ် 127 အဆၢဖိ 2, လံာ်ထါစံးထီၣ်ပတြၢၤ 127 အဆၢဖိ 2 မ့ၢ်ဝဲဒၣ်ပှၤတမှံၤအတၢ်သးဝံၣ်လၢစီၤၡလိၤမိၣ်န့ၣ်လီၤ. တဲဝဲဒၣ်, သုဂဲၤဆၢထၢၣ်ဂီၤဂီၤ, သုကိးမံဃဲးဃဲး, သုအီၣ်တၢ်သးအုးအကိာ်န့ၣ် ကလီကလီလီၤ. ပှၤလၢယွၤအဲၣ်အီၤတဖၣ်န့ၣ် ယွၤဟ့ၣ်လၢအမံဝဲဒ်န့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤပှၤမိၢ်ကိးဂၤဒဲး လၢအနၢ်ဟူကစၢ်အကလုၢ်ကထါအံၤန့ၣ်တက့ၢ်. မုၢ်တဂီၤအံၤ ပှၤလၢခံခီအံၤနီၢ် ပှၤလၢကစၢ်အကလုၢ်ကထါ မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလးန့ၣ်လီၤ. ဖဲလီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်ဒိၣ်အစုပူၤ လၢကလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. ပစံးဘျုးကစၢ်ယွၤတသ့ဘၣ်. အဂ့ၢ်ဒ်လဲၣ်, ပမူကဘၣ်ဒီး တနံၤညါအံၤ ခီဖျိလၢကစၢ်ယွၤဟ့ၣ်ပှၤတၢ်သမူ ဒီးဟ့ၣ်ပှၤတၢ်သါလၢပကအိၣ်မူလၢအဂီၢ်အဃိ, ပစံးဘျုးဘၣ်ယွၤ, မ်ယွၤမံၤဘၣ်တၢ်စံးထီၣ်ပတြၢၤ ဒီးတၢ်လၤတၢ်ကပီၤလၢပဝဲပှၤကညီကိးကလုာ်ဒဲးအထးခိၣ် ဒီးလၢအသူၣ်အသးန့ၣ်တက့ၢ်. ဆၢဂ့ၤဘၣ် တနံၤညါအံၤ ပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်, ဒီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ် ဒီးပဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. တနံၤညါအံၤ ပမ့ၢ်ကနၣ်ဝဲဒၣ် ပပုၢ်ဒ့ခွါသရၣ်ဟ့ၣ်သါ အဝဲဒၣ် ဖးထီၣ်လံာ်စီဆှံန့ၣ် ပကထံၣ်ဘၣ်ဒၣ်လံာ်စီဆှံလၢတဲဒၣ် ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢအမံဒ်န့ၣ်အသိးလီၤ. အဃိန့ၣ် တနံၤညါအံၤ ပအဲၣ်ဒိးမၤလိဝဲဒၣ်ကစၢ်ယွၤအကလုၢ်ကထါအခိၣ်တီ လၢအစံးဝဲဒၣ် လီၢ်မံယဲၢ်ခါလီၤ. အိပ်ရာငါးခု, လီၢ်မံယဲၢ်ခါ လၢလံာ်စီဆှံပူၤလီၤ. အဂ့ၢ်ဒ်လဲၣ်, တနံၤညါအံၤ ပဝဲတနီၤနီၤဒုမ့ၢ် အအံၣ်စရာကြီးလီၤ, ပာ်လီၤခိၣ်ဒီးမံလီၤ. ယသကိးသရၣ်ဒိၣ်အိၣ်တဂၤ, အဝဲဒၣ်န့ၣ် တဘၣ်သုတဲလၢကားကလဲၤဒံးတဂ့ၤ, ကားအစက်နိုးတာတောင် မံလံ. ယကဲး, ဒ်န့ၣ်စ့ၢ်ယကဲး. တနီၤနီၤမ့ၢ် ဒီတနၤဒီတနၤ မံတန့ၢ်ဘၣ်, တၢ်တခါအံၤတညီဘၣ်, feeling တခါန့ၣ် ပှၤလၢအပျၢၢ်ဘၣ်အါ, နခိၣ်သးဃံဆါဖဲန့ၣ်, နအိၣ်တမုာ်ဖဲန့ၣ်. အဃိတနံၤညါအံၤ ပဘၣ်စံးဘျုးကစၢ်ယွၤဒိၣ်မးလၢ some sleep, မံမုာ်မုာ်, မံညါ အါယၤပါယၤ, ဒီးကမံဒံး, ဘၣ်ဆၣ်တနံၤညါအံၤန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ တနံၤညါအံၤ ဘၣ်မနုၤအဃိ ပဝဲသ့ၣ်တဖၣ်အံၤ ကစၢ်ယွၤဟ့ၣ်ပှၤမုၢ်နၤလၢပကမံမုာ်မုာ်တကးဒံးဘၣ်. ကစၢ်ယွၤဟ့ၣ်စ့ၢ်ကီးပှၤမုၢ်ဆါလၢပကဖံးတၢ်မၤတၢ်လီၤ. ယသ့ၣ်နီၣ်ဖဲပျဲလၢ Las Vegas အခါန့ၣ် ပှၤပာ်ဝဲလၢ Rio Hotel ဝဲဒၣ်ဒီး Donald Trump Hotel မျက်နှာချင်းဆိုင် နလဲၤထီၣ်တုၤလၢတၢ်ဖီလာ်န့ၣ် မၤဝဲဒၣ် casino လၢတၢ်ဖီခိၣ်ဝဲပလဲၤအိၣ်ဘၣ်ဒၣ်လၢယဲၢ်ကထြၢန့ၣ်, အိၣ်အိၣ်, တဘၣ်သုတဲလၢအလီၢ်မံတဂ့ၤ, ထဲအအိမ်သာတောင် နလဲၤအိၣ်ပယီၤဒံး, နမူတချုးနၤ, အဃိသတးန့ၣ် မုၢ်နၤခီဖျိမ့ၢ် ပဝဲသ့ၣ်တဖၣ် ပတဲဒီးပသးကဒဲကဒဲ, ဂၤလီၤထဲမူခိၣ်ဘီမုၢ်အီၤ, အနီၢ်မူခိၣ်ဘီမုၢ်ဒ်ပတထံၣ်ဖုနီတဂၤမး, နာ်က့ပအဲၣ်ဒိးတဲလၢ အန့ၣ်မး လီၤကမၢကမၣ် လၢအဝဲသ့ၣ်အ hotel တခါမး, နဆ့ၣ်နီၤဒီးမုာ် ဆၢထၢၣ်ဒီးမုာ် အယီၤဒီးဂ့ၤ ဒီးပှၤ decoration တၢ်တခါဒုမး ဖးဖျဲးညါ. အဃိန့ၣ် ယကွၢ် ဒီးနၤယမံဆိကမိၣ် မံဆိကမိၣ် ပမ့ၢ်မံဘၣ်ဒီးလီၢ်မံဒံစါ ဘၣ်အဲၣ်ဒိးသံဧါ. ပမ့ၢ်မံဘၣ်ဒီးလီၢ်မံဒံစါန့ၣ် မ့ၢ်ပဘၣ်အဲၣ်ဒိးသံဧါ. တၢ်နမံဒၣ် လူစည်းစိမ် နတ်စည်းစိမ် အပှဲၤန့ၣ်, အဃိသတးန့ၣ် ပဝဲသ့ၣ်တဖၣ် တနံၤညါအံၤ လီၢ်မံန့ၣ်မ့ၢ်ဒၣ် ပဟံးဝဲဒၣ် စိမ်လီၤ. လဲၤလၢအမဲရကၤ လီၤကမၢမး ပှၤကိးဂၤဒဲးသ့အဲၣ်ဝဲဒၣ် bedroom လီၤ. အဝဲသ့ၣ်မ့ၢ် introduce လီၤအဟံၣ်န့ၣ်တၢ် အဝဲပဟံၣ်န့ၣ် four bedroom, five bedroom စိၤဖးဒိၣ်ကံ. အဃိန့ၣ် တနံၤညါအံၤ ပှၤကိးဂၤဒဲး အိၣ်ဝဲဒၣ်လၢအ bedroom ပူၤ, ဒီးပှၤကိးဂၤဒဲးအဲၣ်ဝဲဒၣ်အလီၢ်မံလီၤ. တနံၤညါအံၤ ပဝဲလၢအဟဲဘါ dawn prayer သ့ၣ်တဖၣ်, ပဝဲလၢအဂဲၤဆၢထၢၣ်ဘါ dawn prayer သ့ၣ်တဖၣ်အံၤ နဆိကမိၣ်ပသးယီၤစ့ၢ်ပၠးပလီၢ်မံန့ၢ်ဧါ. အိၣ်ဒီးပှၤပာ်တ့ၢ်ဆူၣ်ပာ်တ့ၢ်နၢၤအီၤ, ဒီးတၢ်အရ့ဒိၣ်န့ၢ်အီၤလၢအမ့ၢ်ကစၢ်ယွၤအဂီၢ်အဃိ, ပဝဲသ့ၣ်တဖၣ်ပပာ်တ့ၢ်လီၤ. မံသ့ဒံးဆံးဒီး နအဲၣ်ဒိးနး, နအဲၣ်ဒိးဟံးန့ၢ်ဒၣ်စိမ်, အအံၤမ့ၢ်တၢ်တခါလၢပဝဲသ့ၣ်တဖၣ် ပတမၤလိအီၤတသ့လၢၤအဃိ, ယနာ်လၢကစၢ်ယွၤဟ့ၣ်ယၤ တၢ်စံၣ်တဲၤတဲလီၤအံၤန့ၣ်လီၤ. အဃိပကထံၣ်ဘၣ်ဒၣ်လီၢ်မံယဲၢ်ခါ, တၢ်ဂ့ၢ်တၢတခါဒ်မ့ၢ်ဝဲဒၣ်စီၤပၤအလီၢ်မံန့ၣ်လီၤ. ခဲကပကထံၣ်ဘၣ်, ခံခါတခါမ့ၢ်ဒၣ် ယွၤအပှၤကညီအလီၢ်မံ, သၢခါတခါလၢအမ့ၢ်ဒၣ်တၢ်စူၢ်တၢ်နာ်အလီၢ်မံ, လွံၢ်ခါတခါန့ၣ် လီၢ်မံလၢယွၤစံးအီၤဟံးထီၣ်ကွံာ်, ယဲၢ်ခါတခါန့ၣ် နလီၢ်မံဒီးယလီၢ်မံန့ၣ်လီၤ. အအံၤမ့ၢ်တၢ်တခါ လၢပဝဲသ့ၣ်တဖၣ် ပကြၢးပာ်သူၣ်ပာ်သးဝဲဒၣ် လီၢ်မံလၢလံာ်စီဆှံအပူၤ, ပကတဲလၢဘၣ်ဃးဒီးနီၢ်သးအဂ့ၢ်တကပၤန့ၣ်လီၤ. တမ့ၢ်လီၢ်မံဒ်သိး အန့ၣ်မုၣ်ခွါအတၢ်ဘၣ်ထွဲအလီၢ်မံဘၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် တၢ်အဆိကတၢၢ်တခါလၢပကဟံးန့ၢ်သကိး တၢ်ဂံၢ်တၢ်ဘါ လၢလီၢ်မံတၢတခါလၢမ့ၢ်စီၤပၤလီၢ်မံ, လံာ်ခံစီၤပၤ အဆၢဒိၣ် 1 န့ၣ် ပကထံၣ်ဘၣ်ဒၣ် ပှၤအမံၤဝဲဒၣ်လၢစီၤအဃၤစယၤ အိၣ်ဝဲဒၣ်တဂၤလီၤ. လံာ်စီဆှံဒ်တဲပှၤအဝဲဒၣ် လဲၤဟးထီၣ်ကွၢ်တၢ်လၢနီလၢအမ့ၢ်တၢ်ကွၢ်ကီလီၤဒီး အခီၣ်တလံာ် ဒီးလီၤတဲာ်န့ၣ်လီၤ. စီၤပၤ အခီၣ်တလံာ်သ့စ့ၢ်ကီးန့ၣ်လီၤ. လီၤတဲာ်ဝဲဒၣ်လၢ အဝဲဒၣ်အနီအတၢ်ကွၢ်ကီအလီၢ်လၢတၢ်ဖီခိၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဖဲအဝဲဒၣ်လီၤတဲာ်ဒီး ပှၤဟဲက့ၤယီၢ်အီၤလၢလီၢ်မံခိၣ်လီၤ. လၢတၢ်ဆူးတၢ်ဆါအဃိ အဝဲဒၣ်န့ၣ် ကိးဝဲဒၣ်အပျဲၢ်သ့ၣ်တဖၣ် တဲဝဲဒၣ်ဒ်အံၤ, လဲၤလၢယ့ကရိၣ်, ဒီးလဲၤလၢ ဘၤလးစဘူၣ်န့ၣ်တက့ၢ်. ပကထံၣ်ဘၣ်ဝဲဒၣ် တဲဝဲဒၣ် ယကမူဒံးလၢတၢ်ဆါအံၤဧါန့ၣ် လဲၤသံကွၢ်ယ့ကရိၣ်အကစၢ်လၢဘၤလးစဘူၣ်န့ၣ်တက့ၢ်. အဃိန့ၣ်တနံၤညါအံၤ ဘၤလးစဘူၣ် ပကထံၣ်ညါဘၣ်မ့ၢ်ဝဲဒၣ် တၢ်ဘုလါအစီၤပၤ လၢအမ့ၢ်ဝဲဒၣ် တၢ်အၢတၢ်သီအစိကမီၤလၢအမ့ၢ်မုၣ်ကီၤလံၢ်လီၤ. ဘၣ်မနုၤအဃိဘၣ်တဲဘၤလးစဘူၣ်န့ၣ်မ့ၢ်မုၣ်ကီၤလံၢ်လဲၣ်. ပမ့ၢ်ကွၢ်ဒၣ်ဖဲလံာ်လူၤကၣ် အဆၢဒိၣ် 11 ပကထံၣ်ဘၣ်ဝဲဒၣ်ဖဲန့ၣ် ဖဲကစၢ်ခရံာ်နီၣ်ဟီထီၣ်ကွံာ်ဝဲဒၣ် တၢ်နါ ဖဲလူၤကၣ် 11 န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤ ပှၤ 11 န့ၣ် အဝဲဒၣ်ဟီထီၣ်ကွံာ်ဝဲဒၣ် တၢ်နါတဒုန့ၣ် မ့ၢ်တၢ်နါတအုၣ်, ပှၤလၢတၢ်နါတအုၣ်အဃိန့ၣ် ပှၤလၢအဘျါက့ၤတဂၤအံၤ အိၣ်က့ၤဝဲဒၣ်ဂ့ၤဂ့ၤကလဲာ်, ဒီးအိၣ်က့ၤဒ်ပှၤကညီတဂၤအသိးကရှဲကဆှီဘျီန့ၣ်, ပှၤကမၢကဘၣ်ပှၤသံကွၢ်မတၤမၤဘျါနၤလဲၣ်. ဖဲန့ၣ်တဲဝဲဒၣ် ပှၤအမံၤလၢခရံာ်တဂၤန့ၣ် မၤဘျါက့ၤယၤ, ဟီထီၣ်ကွံာ်န့ၢ်ယၤတၢ်နါတအုၣ်လၢအိၣ်လၢယလိၤလီၤ. ဖဲန့ၣ်န့ၣ် ပှၤစံးဝဲဒၣ်ကစၢ်ခရံာ်တနီၤလၢအမ့ၢ်ဒၣ် တၢ်နါတအုၣ် လၢအဟီထီၣ်ကွံာ်ဝဲဒၣ် တၢ်နါအခိၣ်လၢအဟီထီၣ်ကွံာ်ဝဲဒၣ်တၢ်နါဖိသ့ၣ်တဖၣ်လီၤ. စီၤတၢ်လၢပဝဲသ့ၣ်တဖၣ်ပသ့ၣ်ညါတၢ်နါတအုၣ်န့ၣ် မ့ၢ်ဝဲဒၣ်မုၣ်ကီၤလံၢ်န့ၣ်လီၤ. ကစၢ်ယွၤအခ့အပှၤ လၢပကထံၣ်ဘၣ်ဒၣ်စီၤအဃါစယၤ လၢအမ့ၢ်ဝဲဒၣ်အံၣ်စရ့လးအစီၤပၤ, ပကထံၣ်ဘၣ်ဝဲဒၣ်ဖဲအံၤန့ၣ် တၢ်ကမၣ်ဖးဒိၣ်တခါ လၢကစၢ်ယွၤပာ်ထီၣ်အီၤန့ၣ် ဖဲအဝဲလဲၤပျၢ်လီၤအခ့အပှၤသ့ၣ်တဖၣ် လၢကလဲၤသံကွၢ်တၢ်လၢမုၣ်ကီၤလံၢ် ကလဲၤသံကွၢ်တၢ်လၢမုၣ်ကီၤလံၢ်အဃိ တနံၤညါအံၤပဝဲသ့ၣ်တဖၣ် တၢ်ဟူးတၢ်ယီ တၢ်ဒွးမုၢ်နံၤမုၢ်သီ တၢ်သ့ၣ်တဖၣ်အံၤမ့ၢ်ဒၣ်မုၣ်ကီၤလံၢ်အစိကမီၤခဲလၢာ်န့ၣ်လီၤ. အဃိန့ၣ် ဖဲအဝဲသ့ၣ်လဲၤကလဲၤသံကွၢ်တၢ်အခါန့ၣ် ကစၢ်ယွၤအကလုၢ်လီၤတဘျီဃီလၢ ပှၤတံၡပၤဖိစီၤအ့လံယၤလဲၤသဂၢၢ်အီၤ, လဲၤတဲအီၤဒ်အံၤ, မ့ၢ်ကစၢ်ယွၤလၢအံၣ်စရ့လးအကျါတအိၣ်ဧါ. There is no God in Israel. တအိၣ်နီတဂၤလၢသုကသံကွၢ်တၢ်လၢအီၤဧါ, သုဘၣ်လဲၤသံကွၢ်တၢ်လၢမုၣ်ကီၤလံၢ်န့ၣ်ဘၣ်မနုၤလဲၣ်. အဃိန့ၣ် အဝဲအပျ့ၤဆဲးန့ၣ် မ့ၢ်ဒၣ်ဘၣ်ဆူးဘၣ်ဆါ အိၣ်လၢလီၢ်မံလၢစီၤပၤအလီၢ်မံဒၣ်ကယၢၢ်န့ၣ် တနံၤညါအံၤ ဘၣ်ဆါဝဲဒၣ်န့ၣ်လီၤ. လီၢ်မံလၢစီၤပၤအလီၢ်မံဒၣ်ကယၢၢ်န့ၣ် တၢ်ဆူးတၢ်ဆါအိၣ်ဝဲဒၣ်သ့န့ၣ်လီၤ. အဝဲဒၣ်အဲၣ်ဒိးသ့ၣ်ညါဒၣ်ကမူဧါတမူလၢၤဧါန့ၣ်, ဖဲန့ၣ်စီၤအ့လံယၤတဲအီၤဒ်လဲၣ်, က့ၤတလိၣ်သုလဲၤဘၣ်. တဲဘၣ်နကစၢ်, လီၢ်မံလၢနထီၣ်လၢအလိၤတဖျၢၣ်အံၤ နတစံၣ်လီၤဘၣ်နီတဘျီလၢၤဘၣ်. က့ၤတဲအီၤ, စီၤပၤအလီၢ်မံ မ့ၢ်လီၢ်မံလၢတဂဲၤဆၢထၢၣ်က့ၤလၢနီတဘျီလၢၤဘၣ်. အဃိန့ၣ် တနံၤညါအံၤ ဘၣ်မနုၤအဃိလဲၣ်, why တၢ်ဂ့ၢ်သ့ၣ်တဖၣ်အံၤ ဘၣ်မနုၤအဃိလဲၣ်. ပသ့ၣ်ညါဘၣ်ဝဲဒၣ် မ့ၢ်လၢအဝဲဒၣ်တဃုဝဲဒၣ်ကစၢ်ယွၤန့ၣ်လီၤ. ဒီးစီၤပၤတဃုကစၢ်ယွၤ ဒုးထံဖိကီၢ်ဖိတဃုကစၢ်ယွၤတၢ်တဆါဧါ. ဖဲန့ၣ်အဝဲဒၣ်ပျၢ်လီၤဝဲဒၣ်, သံကွၢ်ဝဲဒၣ်မတၤလဲၣ်, ပှၤတဂၤအံၤအ found န့ၣ်မၤအသးဒ်လဲၣ်, သ့ၣ်ညါဝဲနီၤ, ဝံအ့လံယၤအိၣ်သ့ၣ်ညါဝဲ, ပှၤတဲအီၤတၢ်တဂၤန့ၣ်အိၣ်ဒီးအဆူၣ်, အိၣ်ဒီးအဆူၣ်, ဒီးပှၤတဂၤန့ၣ် ဟဲသဂၢၢ်ဒၣ်အပိာ်မုၣ်န့ၣ် ပှၤတဲဘျီဃီ အအံၤမ့ၢ်ဒၣ်ဝံအ့လံယၤယွၤအဝံန့ၣ် တၢ်သ့ၣ်ညါဝဲဒၣ် ကစီဒီတလဲၤဘၣ်, ဘၣ်မနုၤအဃိတလဲၤလဲၣ်. ပကထံၣ်ဘၣ်ဝဲဒၣ် ဖဲအယံာ်န့ၣ်က့ၤဖျါထီၣ်ဝဲဒၣ် ဖဲ 10 န့ၣ် ပျၢ်လီၤဝဲဒၣ်ပှၤ 50 အခိၣ်ဒီးအသုးဖိသ့ၣ်တဖၣ် ဟဲက့ၤကိးန့ၢ်အစီၤအ့လံယၤ, ဟဲက့ၤကိးန့ၢ်အစီၤအ့လံယၤ, ဒီးဒ်အဝဲတဲဝဲဒၣ်အသိးန့ၣ် ပကထံၣ်ဘၣ်ဒၣ်ဖဲလဲၣ်, အဝဲအပှၤ 50 န့ၣ် ဆိဒီးတၢ်ကတိၤလၢစီၤပၤမၢလီၤအတၢ်အပျဲၢ်ဒီး လဲၤကိးန့ၢ်ယၤ ယွၤအပှၤကညီ ဘုရားသခင်၏လူ သိတယ်, ဘုရားရဲ့လူဆိုတာလည်း သိတယ်, ဘုရားစကားပြောမှာကိုလည်း သူသိတယ်, ဒါပေမဲ့ မမေးဘူး, လဲၤသံကွၢ်တၢ်လၢ ဘၤလးစဘူလၢမ့ၢ်ဒၣ်မုၣ်ကီၤလံၢ်အဃိန့ၣ် ပှၤအဂၤ 50 အခိၣ်န့ၣ် ဟဲတဲဒၣ် ဟဲဝဲဒၣ်လၢစီၤအ့လံယၤအအိၣ် ဒ်တၢ်မၢလီၤအသိးန့ၣ် တဲဝဲဒၣ်ဒ်လဲၣ်, ယွၤအပှၤကညီဧၢ, ယွၤအပှၤကညီ စီၤပၤစံး, ဟဲလီၤတက့ၢ်. မ့ၢ်မ့ၢ်န့ၣ်လီၤ. နတသ့ၣ်ညါယွၤ နပျဲၢ်တဘါယွၤဘၣ်. ယွၤအပှၤကညီဧၢ, စီၤအ့လံယၤစံးဝဲဒၣ်ဒ်လဲၣ်, သုကိးယၤလၢယွၤအပှၤကညီ, ဘၣ်မနုၤအဃိ သုတဒိကနၣ်ယကလုၢ်လဲၣ်. သုဘၣ်ဒိကနၣ်ဒၣ်စီၤပၤကလုၢ်ဒီး လဲၤသံကွၢ်တၢ်လၢဘၤလးစဘူ ဘၣ်မနုၤလဲၣ်. ယမ့ၢ်ယွၤအပှၤကညီ, သုဘၣ်ဒိကနၣ်ယွၤအကလုၢ်, သုလဲၤဒိကနၣ်လၢမုၣ်ကီၤလံၢ်အကလုၢ်, သုဒိကနၣ်လၢစီၤပၤကလုၢ်အဃိ, ယမ့မ့ၢ်ယွၤအပှၤကညီန့ၣ် မ်မ့ၣ်အူဟဲလီၤအီၣ်သုခဲလၢာ်ခဲဆ့ဒီး မ့ၣ်အူအီၣ်လၢာ်စီ. တၢ်ဂ့ၢ်တခါအံၤစီၤပၤသ့ၣ်ညါ, ဘၣ်ဆၣ်ပျၢ်လီၤကဒီးပှၤခံဖုတဖု, ဂၤ 50 အခိၣ်, ပျၢ်လီၤကဒီးဝဲဒၣ်အသီတဖုန့ၣ်, တဲဝဲဒၣ်ဒ်လဲၣ်, ယွၤအပှၤကညီဧၢ, လၢန့ၣ်စီၤပၤအဆ့ၣ်န့ၣ်တဂ့ၤဘၣ်. ဖဲန့ၣ်ဒ်တပာ်ဘၣ်န့ၣ် နာ်က့ပတဲဒ်သိးပသဘီကပာ်အီၤ, မၤချ့ချ့. ဖဲန့ၣ်ဝံအ့လံယၤ တဲဝဲဒၣ်ဒ်လဲၣ်, ယမ့မ့ၢ်ယွၤအပှၤကညီန့ၣ် သုကြၢးဒိကနၣ်ယကလုၢ်, ဘၣ်မနုၤအဃိ သုကိးယၤလၢ ဘုရား၏လူလို့ခေါ်ပြီး ဘာဖြစ်လို့ ဘုရားရဲ့စကားကို မနာခံနိုင်သေးတာလဲ. တၢ်တဂၤ ဟဲဝဲဒၣ်လၢ တၢ်ပာ်ထီၣ်ထီအသးနၤဧၢ, ပမ့ၢ်ဝဲဒၣ်ပှၤလၢစီၤပၤမၢလီၤ, ပဘၣ်မၤဝံၤပမူဒါ တာဝန်နဲ့ ဘုရားသခင်ဆီ မလာနဲ့, ဘုရားအတွေ့ခံမှာ မဟုတ်ဘူး. ပှၤတနီၤနီၤ ပထံၣ်ဘၣ်ဘါဒၣ်ယွၤလၢ မူဒါအယၤ, နတထံၣ်ကစၢ်ယွၤ, နတမၤန့ၢ်စ့ၢ်ကီးကစၢ်ယွၤ, ခံဂၤတဂၤန့ၣ် ဘါဒၣ်ယွၤလၢတၢ်အိၣ်သးအဖီခိၣ်လီၤ. ပဝဲပလဲၤဘါယွၤတၢ်လီၢ်တနီၤနီၤ, ယသ့ၣ်နီၣ်ဒ်ယလဲၤဘါယွၤသရိာ်တဖျၢၣ် ဘၣ်ဝဲဒၣ်လၢ Bible Sunday န့ၣ်, မၤပသ့တၢ်ရဲၣ်တၢ်ကျဲၤန့ၣ် တုၤလၢ 47 မံးနံး, အဘျီတဲဒၣ် ဆရာကြီး, ကျန်တဲ့အချိန်လေး 7 မိနစ်လောက်ပဲ ဟောပေး, ယဘၣ်ဟဲပသ့ဖးယံာ်ကံ, ယဘၣ်တဲ 7 မံးနံး, ယတဲယတတဲလၢၤ, နတၢ်တခါ နဟးမၤတၢ်ရဲၣ်တၢ်ကျဲၤတခါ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  တုၤတၢ်စံၣ်တဲၤတဲလီၤဘၣ်တဲ 7 မံးနံးလိၣ်နတဲ နလဲၤနံၤလီၤတဘီ, ဒီးနတဲ တဲက့ၤလီၤ ပှၤဆှၢလီၤနၤအဂ့ၢ်ဒီး လိၣ်နဟီတဘီဘီဒံး, တဲ အဲ့ဒါဆိုရင် 15 မိနစ်ပဲ ဟော, ယတဲဒၣ် ကျွန်တော့်ကို နောက်တစ်ခါ မဖိတ်လဲနေ, ကျွန်တော် ဘုရားပြောခိုင်းတဲ့ဟာ အားလုံးပြောပြီးမှ နောက်တစ်ခါလည်း မလာတော့ဘူးနော်. အဃိန့ၣ် ပှၤတနီၤနီၤန့ၣ် 1 နၣ်ရံၣ်လီၤ နဘၣ်ဘါယွၤန့ၣ် 1 နၣ်ရံၣ်မ့ၢ်ဘျဲၣ်အခါ အကစၢ်ယွၤက့ၤထီၣ်, အဃိသတးန့ၣ်တဲလဲၣ် မၤချ့ချ့ လၢန့ၣ်စီၤပၤမၢလီၤတၢ်လံ. ဝံအ့လံယၤတဲ သုဘၣ်ဒိကနၣ်ယကလုၢ်, သုတဒိကနၣ်ဘၣ်, ယမ့မ့ၢ်ယွၤဘၣ်, မ့ၣ်အူဟဲလီၤအီၣ်မစါသုအီၣ်လၢာ်လီၤ. ဆိဒီးတနံၤအံၤယနၢ်ပၢၢ်ဝဲဒၣ် စီၤပၤအဃးစယၤန့ၣ် ပှၤတဂၤအံၤ အဝဲတသ့ၣ်ညါကစၢ်ယွၤအဃိန့ၣ် အပှၤလၢတသ့ၣ်ညါယွၤ ဟဲကိးဝဲဒၣ်ဝံအ့လံယၤလၢ အဝဲသ့ၣ်အမ့ၢ်သုးဖိကၠီ ဟဲဝဲဒၣ်လၢမူဒါတနီၤ တထံၣ်ကစၢ်ယွၤဘၣ်, တနီၤဟဲဝဲဒၣ်လၢတၢ်မနုၤ တၢ်ချုးခံနီၤသး တထံၣ်ကစၢ်ယွၤဘၣ်, တုၤတၢ်ချုးခံနီၤသးန့ၣ် တၢ်တဘၣ်လီၢ်ဘၣ်စးနီတခါဘၣ်. ယဟဲတုၤတီအူသီသီတခါ သရၣ်တဂၤယလဲၤကိး လၢတၢ်ချုးခံနီၤသးဘၣ်ဟဲ ကနၣ်လီၤ, တၢ်အီၣ်မ့ၤဟဲလၢယကပၤ, တဲဒၣ်သရၣ်, လဲၤလၢယဟံၣ်တဘျီ, ဘၣ်မလဲၣ်ထံပကအီၣ်မ့ၤဒီး, တဲဒၣ်ယမဲအိၣ်တ့ၢ်, အမဲအိၣ်တ့ၢ် အမဲမၤဃာ်ဝဲဒၣ်အတူၢ်, အဃိသတးအိၣ်တ့ၢ်လၢဟံၣ်တချုးအီၣ်မ့ၤ နဘၣ်လဲၤဃ့ၢ်လၢဟံၣ်ဖးယံာ်မး ဘၣ်ဟဲက့ၤစိာ်န့ၣ် အမဲမးအီၣ်မ့ၤသ့, အဃိတၢ်ချုးခံနီၤသးအပူၤ နဘါကစၢ်ယွၤ ကစၢ်ယွၤတူၢ်လိာ်တသ့ဘၣ်. သၢဂၤတဂၤ ပှၤယဲၢ်ဆံခိၣ်သၢဖုတဖု အဝဲသ့ၣ်အတၢ်ကတိၤတဲဝဲဒၣ်ဒ်လဲၣ်. ပကထံၣ်ဘၣ်ဒၣ်တဲလဲၣ်, ဒီးချံၣ်လီၤအခီၣ်သုးခိၣ်နီၤ, ချံၣ်လီၤအခီၣ်, ဒီးတဲဝဲဒၣ်ဒ်လဲၣ်, စီၤအ့လံယၤအမဲာ်ညါဒီး ဃ့ကညးတၢ်ဒီးစံးလၢအီၤ, ယွၤအပှၤကညီဧၢ, မ်ယသးသမူ ဒီးနခ့နပှၤယဲၢ်ဆံသးသမူအံၤ ကဲထီၣ်တၢ်လုၢ်ဒိၣ်ပှ့ၤဒိၣ်တက့ၢ်. တၢ်လဲၤဘၣ်ကစၢ်ယွၤအသးလံတခါ တၢ်ဘၣ်ကစၢ်ယွၤအသးလံတခါ ပၢ်တဂၤ အဖိကွဲးန့ၢ်အီၤလံာ် ဒီးကိးညါဒံးတကိးဘၣ်ယၤ မ့ၢ်ကိးယၤတၢ်ကထီၣ်, ကိးဝဲဒၣ်ပှၤဟဲဖၠးတၢ်ကပၤတဂၤ, တဲဝဲဒၣ်ဖိဒိၣ်ခွါဧၢ အတံၤမဲာ်ချံတထံၣ်တၢ်အဃိသတး ဖိခွါကွဲးန့ၢ်လံာ်နသးဖး, ပှၤတဂၤန့ၣ်န့ၣ် အကလံၤခးဆူၣ်ဆူၣ်, ဒီးအဝဲဒၣ်မ့ၢ်ဝဲဒၣ် ပှၤလၢအဟ့ၣ်န့ၢ်ယၤတၢ်ကလုၢ်လၢသုးဖိ တၢ်န့ၣ် တၢ်မၤဝဲဒၣ် တၢ်တၢ်စံၣ်ဒိၣ်ဘၣ်ဒိၣ်, အဃိသတးတဲဒၣ် အပၢ်, ယသ့ၣ်နီၣ်နၤဒိၣ်မးလီၤ, ယတူၢ်လိာ် စကဲနံယၤတူၢ် လၢနဖိခွါမတၤ, အပၢ်တဲဒၣ် ပှၤတဂၤသးလီတိၢ် ကလံၤတခါၡိၣ်ပသ့ ယဆှၢမးတကဲ, အနီၢ်န့ၣ်အိၣ်ဒၣ်လံာ်လီၤ ပှၤဖးအဖီခိၣ်, လၢခံတဂၤ ခိးဝဲဒၣ် အလါယဖိခွါတဂၤန့ၣ်မၤန့ၣ် ဖဲန့ၣ်ဘျီန့ၣ် ထံၣ်ဝဲဒၣ်ပှၤဟဲတဂၤဒီး တဲဒၣ် ဖိဒိၣ်ခွါဧၢ, နသးဖးန့ၢ်အတံၤလံ အဖိခွါ ဖိခွါတဂၤကွဲးလံာ်, ဖဲလီၤလၢန့ၣ်တဂၤ နကဒၣ်ကတိၤတၢ်မုာ်ဧၢ, တၢ်အဃိသတးပှၤလၢအကတိၤတၢ်မုာ်ကိးဂၤန့ၣ် တၢ်ဆိၣ်ဂ့ၤတခါလံနီၤ, ဝဲပှၤပအိၣ်လၢကီၢ်ဆီတံၢ်တပၤ ပဃးထွံၣ်, ထွံၣ်န့ၣ်ပဃးထွံၣ်, ထွံၣ်ဖုဖုပှၤကညီပုၢ်ပုၢ်, လဲၤလၢကၠဲးအ့စ့ကၠံတပၤ မၤထွံၣ်, တၢ်တခါ ထွံၣ်ဒီးမုာ်ဒံးဒီး, နီၢ်မံဆိၣ်နၤဒီးနကနၣ်မုာ်ဒံး ထွံၣ်ဆိဒီး, တၢ်တခါအံၤမ့ၢ်တၢ်တခါလၢအဝဲသ့ၣ်တဖၣ်ဘၣ်ပာ်သူၣ်ပာ်သး, ဖဲန့ၣ်လီၤဖးဒၣ် အပၢ်, ဟါ, လံာ်သၣ်တဲဂၤအိၣ်လဲၤဘၣ်ဝဲဒၣ်အဖိကံနလိန့ၣ် တဲဒၣ် အပၢ်ဧၢ, ယသ့ၣ်နီၣ်နၤဒိၣ်မးလီၤ. ခဲအံၤယတူၢ်လိာ် ဆှၢလီၤန့ၢ်ယၤတိၢ် လၢနဖိခွါမတၤ, မၤဒ်အံၤမး, မၤဒ်အံၤမး, မ့မ့ၢ်ဒ်အံၤ တဆှၢဖဲကအိၣ်ဧါ. အဃိတနံၤညါအံၤ ပှၤယဲၢ်ဆံအခိၣ်တဂၤ ဟဲဝဲဒၣ်ဘျီချံၣ်လီၤခီၣ်လီၤတဲ မ်နခ့နပှၤအသးသမူယဲၢ်ဆံအံၤ, မ်အမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢနမဲာ်ညါ, တၢ်လၢကစၢ်ယွၤအအိၣ်န့ၣ် ပဟဲဝဲဒၣ်သ့ဒၣ်ထဲတၢ်ဆီၣ်လီၤပသး ထိၣ်ကဆှၢလီၤပသးလၢကစၢ်ယွၤအမဲာ်ညါလီၤ. အန့ၣ်မးဝံအ့လံယၤ ကစၢ်ယွၤတဲအီၤ လဲၤ, ကစၢ်ယွၤနီၤ နၤပှၤမ့ၢ်ဟဲနၤ လၢနဖီခိၣ်, ဒီးပှၤမ့ၢ်ဟဲဃ့နၤတၢ်မၤစၢၤ နသးမၤသးတမံၤ, အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤစ့ၢ်ကီး ဘၣ်အသးလၢနကဆီၣ်လီၤနသးလၢအမဲာ်ညါ, အဃိန့ၣ် ဝံအ့လံယၤလဲၤလီၤ တဲတၢ်ကတိၤဒ်မုၢ်ဂၤတဲတ့ၢ်လီၤ. မ့ၢ်လၢနတသံကွၢ်တၢ်လၢကစၢ်ယွၤ, နလဲၤသံကွၢ်တၢ်လၢမုၣ်ကီၤလံၢ်အယွၤသ့ၣ်တဖၣ်အဃိန့ၣ်, လီၢ်မံလၢမ့ၢ်စီၤပၤအလီၢ်မံလၢနထီၣ်အံၤ နတစံၣ်လီၤဘၣ်, နကသံန့ၣ်လီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် လီၢ်မံကမ့ၢ်မဆါစီၤပၤအလီၢ်မံ, မ့တမ့ၢ်တၢ်ပာ်ဒိၣ်ထူပာ်ဒိၣ်ယွၤန့ၣ် နလီၢ်မံအဖီခိၣ် နစံၣ်လီၤအခွဲးတအိၣ်ဘၣ်နီၤ. အအံၤမ့ၢ်တၢ်တခါ လၢပမၤလိအလီၢ်မံတၢတခါလီၤ. လီၢ်မံခံခါတခါ လၢအမ့ၢ်ဒၣ်တၢ်မနုၤလဲၣ်, ယွၤအပှၤကညီအလီၢ်မံ, အအံၤစ့ၢ်ကီးပကထံၣ်ဘၣ်ဒၣ်လၢလံာ်ခံစီၤပၤအဆၢဒိၣ် 4, အအံၤတခါဒ် လီၢ်မံအအံၤတခါမ့ၢ်ဝဲဒၣ် ၡူန့ၣ်မုၣ် ပှၤထူးပှၤတီၤခံဂၤအံၤဘီန့ၢ်ဝဲဒၣ် ဝံအၤလံၡါန့ၣ်လီၤ. စရီန့ၣ်အိၣ်ဝဲဒၣ်လၢတၢ်ဖီခိၣ် မၤလီၤဆီန့ၢ်ဝဲဒၣ် လၢဝံအၤလံၡါဖဲအဟဲတဘျီဂ့ၤတဘျီဂ့ၤ ကအိၣ်ဘှံး ပာ်န့ၢ်ဝဲဒၣ်တၢ်ဖးလံာ်အလီၢ်ဖိ, ပာ်န့ၢ်ဝဲဒၣ်မ့ၣ်အူဒၢဖိ, ဆိဒီးဟံၣ်တဖျၢၣ်အံၤန့ၣ် တၢ်ပှၤအပိာ်မးတအိၣ်န့ၣ် အိၣ်ဒၣ်ဒီမါဝၤခံဂၤလီၤ. အဃိသတးန့ၣ် အဝဲသ့ၣ်ပာ်သူၣ်ပာ်သးဝဲဒၣ် ယွၤအဝံတဂၤလဲၤထီၣ်က့ၤလီၤလၢအဝဲသ့ၣ်ဟံၣ်ကပၤန့ၣ်လီၤ. အအံၤပကထံၣ်ဘၣ်ဝဲဒၣ် လၢတနံၤန့ၣ် ခီဖျိလၢ ဖိခွါလၢဝံဆၢဂ့ၤအီၤ, ဒီးအဝဲဒၣ်အခိၣ်သၣ်ဃံဆါ, ကိးဝဲဒၣ်ယခိၣ်ဆါ, အမိၢ်ယခိၣ်ဆါ, ဒီးဟဲက့ၤတုၤလၢအမိၢ်သးနါပှၢ်ဒီး အတၢ်မၤဝံၤဝဲလီၤ. သံလံ. သံလံနီၤ, လံာ်စီဆှံတဲဒၣ် သံလံ, dead, သူဃာ်ဒ်န့ၣ်လံ. ဖဲန့ၣ်န့ၣ်မိၢ်တဂၤအံၤန့ၣ် အဝဲဒၣ်လဲၤဝဲဒၣ်ဆူအဝၤအတၢ်မၤလီၢ်, ဒီးတဲဝဲဒၣ် ဟ့ၣ်ယၤကသ့ၣ်ဒီးပှၤလၢအနီၢ်ကသ့ၣ်, ယကလဲၤဆူဝံအအိၣ်န့ၣ်လီၤ. တနံၤညါအံၤလီၤကမၢကမၣ်နၤဧၢ, အဝၤတဲအီၤ တမ့ၢ်ကီလါပှဲၤ, တမ့ၢ်ကီလါထီၣ်, တမ့ၢ်ကီပှၤဘါယွၤအလါ, နသးလဲၤမၤမနုၤလၢဝံအအိၣ်လဲၣ်. တၢ်လၢပှၤကညီန့ၣ်သ့ၣ်ညါဒၣ် ပဘၣ်ဘါယွၤလၢပှၤဘါယွၤအဆံးလီၤ. တနံၤညါအံၤကစၢ်ယွၤန့ၣ် အဆံးဒိၣ်ဘၣ်, နဘါအီၤသ့တၢ်လီၢ်ကိးတီၤဒဲး, တၢ်ဆၢကတီၢ်ကိးတီၤဒဲးန့ၣ်လီၤ. လီၤကမၢကမၣ်ၡူန့ၣ်မုၢ်တဂၤအံၤန့ၣ် အဖိတအိၣ်ဘူးနီတဘျီဘၣ် ကအဲၣ်ဝဲထဲလဲၣ်. စရီန့ၣ် ဖဲန့ၣ်တၢ်ပာ်ဒ့ၣ်ပာ်ကမၣ်လိာ်သးအကါအိၣ်န့ၣ်, ယတဲနၤ နဖုပှၢ်တဂၤအံၤန့ၣ် လဲၤကိးနဖိခွါတဂ့ၤ, ဘၣ်သ့ၣ်သ့ၣ်မး ယဆိကမိၣ်ကွၢ်မး တၢ်နၤအဆိကမိၣ်သ့လီၤန့ၣ်, လဲၤကိးနဖိခွါတဂ့ၤ နကွၢ်အခဲအံၤ, နတၢ်မၤအလီၢ်န့ၣ် တၢ်ဘံၣ်တၢ်ဘၢတအိၣ်ဘၣ်, အခဲအံၤသံလံဘၣ်, ကဘၣ်လဲၤတဲဝဲတၢ်ကတိၤတခါန့ၣ် အါတက့ၢ်ပဝဲသ့ၣ်တဖၣ်ပယာ်ထီၣ်တၢ်လၢအဆိကမိၣ်, ဘၣ်ဆၣ်အဝဲတတဲဝဲဒၣ် အဝၤသံကွၢ်, တၢ်ခဲလၢာ်ဂ့ၤလီၤ, လၢတၢ်ဂ့ၤအဂီၢ်န့ၣ် ယလဲၤလီၤ. လၢန့ၣ်တဂ့ၤဘၣ်အဖိသံ ပာ်ထီၣ်ဝဲဒၣ်လၢမုၢ်ကအလီၢ်မံခိၣ်လၢအမ့ၢ်ဒၣ် ဝံအၤလံၡါအလီၢ်မံခိၣ် ပာ်ထီၣ်ဝဲဒၣ် လီၤကမၢကမၣ်နီၤ ပှၤသံန့ၣ် အါတက့ၢ်ပှၤသံအီၤဝံၤဒီး ပှၤပာ်အီၤလၢတၢ်မနုၤလဲၣ်, တၢ်သံလၢပကဘၣ်ကတဲာ်ကတီၤလီၤ. ဘၣ်ဆၣ်အဝဲဒၣ်ပာ်ဝဲဒၣ်လၢယွၤအပှၤကညီအလီၢ်မံခိၣ် တမ့ၢ်အဟံၣ်ကတဲာ်တအိၣ်ဘၣ် တမ့ၢ်ဘၣ်. မ့မ့ၢ်တခီ အိၣ်ဒီးတၢ်မုၢ်လၢ်ဖးဒိၣ်လၢ ယွၤအပှၤကညီမၤဝဲသ့န့ၣ်လီၤ. ဒီးပကထံၣ်ဘၣ်ဝဲဒၣ်ဖဲအဝဲဒၣ်လဲၤဒီးကသ့ၣ်န့ၣ် သးပှၢ်လံ, ၡူန့ၣ်မုၢ်သးပှၢ်အံၤ မၢလီၤဝဲဒၣ်ပှၤဒီးကသ့ၣ်န့ၣ်တဲလဲၣ်, မ့တမ့ၢ်လၢယမၢနမၤဃၢန့ၣ် စပံးစးကီး ဆူစးကီး, လဲၤစးကီး တဘၣ်ငဲၢ်ယၤတဂ့ၤ, လဲၤစးကီးဒ်နလဲၤ, အအံၤမ့ၢ်တၢ်တခါ လၢကတုၤလၢကစၢ်ယွၤအပှၤကညီအိၣ်ချ့ချ့အဂီၢ်န့ၣ် တမၤတံာ်တာ်အသးလၢအသးပှၢ်အဃိ, တမၤတံာ်တာ်အသးလၢကျဲအဃိဘၣ် ဆူစးကီး, ပမ့ၢ်တဲလၢပတလီၢ်န့ၣ် ဆဲးထူစးကီး ကလဲၤမၤမံတုၤဝံၤလီၤ. ဖဲန့ၣ်န့ၣ်လဲၤတုၤဘျီန့ၣ် စီၤအၤလံၡါ ဝံအၤလံၡါန့ၣ်ကွၢ်ဝဲဒၣ်ဘျီ, ဟဲ, တၢ်တဂၤအမဲာ်တမုာ်ဘၣ်ဧၢ, အဃိသတးစီၤက့ၤဃစံ နသးလဲၤဘီ နလဲၤသံကွၢ် နအိၣ်မုာ်ဧါ နဝၤအိၣ်မုာ်ဧါ နဖိအိၣ်မုာ်ဧါ. ဖဲန့ၣ်အဝဲဒၣ်တတဲတၢ်နီတမံၤ စီၤက့ၤဃစံတတဲဝဲဒၣ်နီၤ, ဝဲဝဲမ့ၢ်တၢ်မိၣ်တဲပသ့ပသး, တနံၤတနံၤ တၢ်လၢပှၤတသ့ၣ်ညါဒံး တၢ်မိၣ်တဲပသ့ပသးအဃိသတးန့ၣ် တဘျီဘျီယကွၢ် ယဲဒုးယပျီယသးလံ, ဝဲဘၣ်ပျီသး, ယမံ cell phone လၢယမိၢ်, မိၢ်မတၤသံဒ်လဲၣ်. တၢ်မိၣ်သ့ၣ်ညါတၢ်, သုကွၢ်လၢတၢ်အဂၤမး သံကွၢ်ထဲပှၤသံ, အခံဘျီပှၤသံအါတလၢလီၤ ပကနၣ်တဘူၣ်လၢၤ. ဆိန့ၣ် ပအဲၣ်ဒိးနၢ်ဟူဝဲဒၣ် တၢ်မနုၤလီၤဆီလဲၣ်. စီၤက့ၤဃစံဟဲတတဲဝဲနီတဘျီဘၣ်. လၢခံလဲၤတုၤလၢယွၤအပှၤကညီအိၣ်ဒီး လဲၤဖီၣ်ဃာ်ဝဲဒၣ်အခီၣ် တဲဝဲဒၣ်လဲၣ်, နသးမူဝဲ, နသးမူဝဲန့ၣ် ယတလီၤဖးဘၣ်ဒီးနၤဘၣ်. တၢ်တခါအံၤ မ့ၢ်ဝဲဒၣ်ဝံအၤလံၤၡါအလဲၤသုံးစကား, ဖဲထံၣ်ဒီးဝံအ့လံယၤအခါန့ၣ် အလဲၤသုံးစကား, ကစၢ်မူဝဲ နသးမူဝဲ ယတလီၤဖးဒီးနၤဘၣ်, နမံတက့ၤလီၤဒီးယၤ ယတက့ၤဘၣ်. ဖဲန့ၣ်ပှၤပျၢ်လီၤဝဲဒၣ် ကိုယ်စားလှယ် လၢမ့ၢ်စီၤက့ၤဃစံန့ၣ် ဝံမၢလီၤကနၣ် လဲၤစိာ်ယဘီနီၣ်ထိး, ပှၤမံနိးဆဲးနၤတဘၣ်နိးဆဲးနီတဂၤတဂ့ၤ, လဲၤတဲာ်ဒီးဘီနီၣ်ထိးလၢဖိသၣ်အဲၣ်လိၤ. တၢ်တခါအံၤ ထုံးတမ်းစဉ်လာ လၢဝံမၤန့ၢ်ဒၣ်, ဘၣ်ဆၣ်အခံတၢ်သံဧဲ, စီၤက့ၤဃစံလဲၤဆိ လၢနခံအက့ၤတတုၤဒံးဘၣ်, လဲၤပာ်ဒီးနီၣ်က့တၢ်မနုၤမးတလီၤဆီ, တနံၤညါအံၤ တၢ်ပနီၣ်အလဂၤ တနီၤနီၤမံဘါယွၤအဲၣ်ဒိးတဲမ့ၢ်နပာ်ဒီးနစုလၢအလိၤ မ့ၢ်မီၢ်န့ၣ် စီၤပီလူးဒုးတဲမီၢ်န့ၣ် စီၤတံၤမသ့း ယပာ်ဒီးယစုလၢနလိၤက့ၤဒီးတၢ်အိၣ်လၢနပာ်သ့ၣ်တဖၣ်ကမူထီၣ်. ဘၣ်ဆၣ်တနံၤညါအံၤ simple, simple လီၤ, just simple လီၤ. အဝဲလဲၤတီၣ်ဒီးဖိသၣ်တၢ်မနုၤမးတမၤသး ဝံအ့လံယၤလဲၤတုၤဘျီန့ၣ် အဝဲဒၣ် စူၢ်လီၤအသးလၢဖိသၣ်တဂၤအံၤအဖီခိၣ်, ဖိသၣ်အဘ့ၣ်ဟဲကလၢထီၣ်က့ၤ, ဒီးလၢခံ ဖိသၣ်အံၤ မူထီၣ်က့ၤဝဲဒၣ်န့ၣ်လီၤ. တနံၤညါအံၤ လီၢ်မံ လၢအမ့ၢ်ဒၣ်ယွၤပှၤကညီအလီၢ်မံန့ၣ် တမ့ၢ်လၢ simple မၤမူထီၣ်တၢ်ဘၣ်. ဖိသၣ်အံၤအသးသမူန့ၣ် ဝံအၤလံၡါဃ့က့ၤန့ၢ်ဝဲဒၣ်လၢကစၢ်ယွၤလီၤ. တနံၤညါအံၤ သးသမူထိၣ်ကိၣ်စဲးတအိၣ်ဘၣ်, အိၣ်ဒၣ်တဂၤန့ၣ်တဖျၢၣ်လီၤ. ဟီၣ်ခိၣ်ဟ့ၣ်နၤတသ့, စီၤပၤဟ့ၣ်နၤတသ့ဘၣ်, ဘၣ်ဆၣ် လီၢ်မံလၢကစၢ်ယွၤ အပှၤကညီအိၣ်ဝဲဒၣ်, ဒီးယွၤအပှၤကညီ ဘါထုကဖၣ်ဒီး သးသမူအံၤ မ့ၢ်တၢ်န့ၢ်သါက့ၤကဒီးတဘျီသ့ဝဲဒၣ်န့ၣ်လီၤ. အဃိလီၢ်မံခံဖျၢၣ်လံ, သၢဖျၢၣ်တဖျၢၣ် လၢအမ့ၢ်ဒၣ်မ့ၢ် တၢ်စူၢ်တၢ်နာ်အလီၢ်မံ, အတခါဒ်လီၢ်မံအသိးဒီး ပတထံၣ်အီၤ နာ်က့အါတက့ၢ်ပှၤမံဆါဒံးဒၣ် ပှၤဖိမုၣ်အိၣ်ဒီးတဂၤလီၤဒုး ပှၤကပာ်အီၤလၢလီၢ်မံကကနနလီၤ. စီၤတူဒုတူဝဲဒၣ်လၢဒၢးပူၤနၤ, နာ်က့တၢ်လၢပထံၣ်ဘၣ်န့ၣ် မ့ၢ်ဝဲဒၣ်လီၢ်မံအဖီခိၣ်န့ၣ်လီၤ. ဖဲစီၤယၤအ့ရူးန့ၣ် ပကထံၣ်ဘၣ်ဒၣ်လံာ်စီဆှံ လီၤဆီဒၣ်မၢ်ကူးအဆၢဒိၣ် 5 အဆၢဖိ 22 တုၤလၢ 42 ပကထံၣ်ဘၣ်အသိးန့ၣ်, လံာ်လူၤကၣ်အဆၢဒိၣ် 8 အဆၢဖိ 41 ဖဲန့ၣ်ပကထံၣ်ဘၣ်လီၤ. အဲၣ်ဒိးဖးလၢမၢ်ကူးပူၤနၤ, မၢ်ကူးအဆၢဒိၣ် 5 အဆၢဖိ 22 တုၤလၢ 42 ဖဲန့ၣ် ပကထံၣ်ဘၣ်ဝဲဒၣ်ဖဲန့ၣ် စီၤယၤအ့ရူးန့ၣ် အဝဲဒၣ်အဖိမုၣ်ဖိအိၣ်တဂၤလီၤ, အိၣ် 12 နံၣ်, အိၣ်တဆူၣ်မးနးနးကလဲာ်လီၤ. ဖဲအဝဲဒၣ်လံာ်စီဆှံသူဝဲဒၣ် အိၣ်တဆူၣ်နးနးကလဲာ်အဃိ ပၢ်တဂၤအံၤ လဲၤဝဲဒၣ်လၢကစၢ်ခရံာ်အမဲာ်ညါ လၢကဟဲတီၣ်ထီၣ်အစုလၢအဖိမုၣ်အလိၤလီၤ. ဒီးကဘျါက့ၤလီၤ. ကစၢ်ခရံာ်မ့ၢ်ပှၤတဂၤလၢအဟ့ၣ်တၢ်မၤဘျါက့ၤန့ၣ်လီၤ. လၢလံာ်စီဆှံပူၤကွဲးဒၣ်ဒ်န့ၣ်လီၤ. တၢ်အဂၤတပာ်ဘၣ်. လၢယၤန့ၣ်ကၠီၣ်ညၣ်နုာ်ဝဲဒၣ်ချုးဒံး. အဃိန့ၣ် ပကထံၣ်ဘၣ်ပိာ်မုၣ်ဆါသွံၣ် 12 နံၣ်လၢအတၢ်မုၢ်လၢ်လၢာ်တဂၤအဂီၢ်စ့ၢ်ကီး အဝဲတကိးမုၣ်တကွဲကစၢ်ခရံာ်ဘၣ်. ဘၣ်ဆၣ်လၢကျဲန့ၣ် အဃိတၢ်လၢကစၢ်ခရံာ်လဲၤတၢ်အလီၢ်န့ၣ် ပှၤလၢအနာ်အီၤသ့ၣ်တဖၣ်တၢ်ဆီတလဲမၤအသးလီၤ. တနံၤညါအံၤ ပှၤလၢအနၢ်ဟူကစၢ်အကလုၢ်ကထါဒီးနာ်သ့ၣ်တဖၣ်တၢ်ဆီတလဲမၤအသးလီၤ. အဂ့ၢ်ဒ်လဲၣ် ပကထံၣ်ဘၣ်ပိာ်မုၣ်ဆါသွံၣ် 12 နံၣ်ဒီးအပိာ်ဆူၣ်လီၤ. အဝဲတၢ်မုၢ်လၢ်လၢာ်လံ ကျဲးစၢးတၢ်လၢာ်လံ. ဘၣ်ဆၣ် စီၤယၤအ့ရူးအတၢ်ကွဲကစၢ်ယွၤ ဘၣ်ဘျုးစ့ၢ်ကီးဒီးပိာ်မုၣ်တဂၤအဂီၢ်အဃိ ကစၢ်ခရံာ်အတၢ်ဆၢကတီၢ်ယံာ်န့ၢ်အီၤဖဲန့ၣ်တစဲးဖိ, ပှၤဟဲသဂၢၢ်အီၤ တဘၣ်မၤတံာ်တာ်လၢသရၣ်တဂ့ၤ, နဖိမုၣ်သံလံ, လၢာ်လံန့ၣ်, ကစၢ်ဧၢ တၢ်ဘျုးလီၤ. အဃိ သံလံလံက့ၤစ့ၢ်ကီး. စီၤယၤအ့ရူးတတဲဒ်န့ၣ်ဘၣ်. ကစၢ်ခရံာ်စ့ၢ်ကီးတတဲဒ်န့ၣ်ဘၣ်. ထဲနာ်တၢ်တက့ၢ်, နဖိမုၣ်တသံဘၣ်. တၢ်ပှၤတဲသံလံဆိ တသံဘၣ်. ကစၢ်ခရံာ်တဲဝဲဒၣ်တသံဘၣ်. ဒီးအဝဲသ့ၣ်က့ၤတုၤဒၣ်လၢန့ၣ်ဒၣ်ဟီၣ်လံန့ၣ်, ဟီၣ်လံ. တၢ်လၢပှၤကညီန့ၣ် မၤစၢၤနၤသ့ ဟီၣ်စၢၤနၤ, နံၤစၢၤနၤ, မံပျီၣ်ဒီးနံၤစၢၤနၤ ဟီၣ်စၢၤနၤ ထဲန့ၣ်လီၤ. တိပျ့ၤန့ၣ်မၤတသ့ တလဲၤကနၣ်မတၤမး အသံတဂၤလဲၣ် အိၣ်ဒၣ်တၢ်. အဃိန့ၣ် မ့ၢ်တၢ်တခါလၢပမၤလိန့ၢ်တၢ်. ဖဲန့ၣ်န့ၣ် ပှၤတဖုန့ၣ် ကစၢ်ခရံာ်ဟဲနုာ်ဘျီန့ၣ် ကစၢ်ခရံာ်တဲဒၣ် ဖိသၣ်အံၤတသံဘၣ် မ့ၢ်ဒၣ်မံလီၤ. ပှၤလၢအဟီၣ်မူကဲၤကျါက့ၤနံၤဒီး ယကမၢကမၣ်တၢ်ကျါအံၤ နမ့ၢ်တမၤခး ယိၤၡ့ၣ်မင်းသားမင်းသမီးကန့ၢ်ကီးဒီး ဟီၣ်ဟီၣ်တၢ်လၢယနံၤချုးဒံး. အဃိန့ၣ် တနံၤညါအံၤ ပှၤတဖုအံၤ ကစၢ်ယွၤမၤတၢ်ဒီးတသ့ဘၣ်. ကစၢ်ယွၤကိးဒၣ်ဖိသၣ်အမိၢ်ပၢ် ဒီးကိးဒၣ်ဝဲဒၣ်အပျဲၢ်သၢဂၤ လၢအမ့ၢ်ဒၣ်စီၤပ့းတရူး ဒီးအသကိးခံဂၤန့ၣ်လီၤ. ဆိဒီးန့ၣ် ကစၢ်ယွၤမၤတၢ်ဒၣ်ဒီးပှၤလၢအနာ်အီၤန့ၣ်လီၤ. ကစၢ်ယွၤတမၤတၢ်ဒီးပှၤကိးဂၤဒဲးဘၣ်. ဘုရားသခင်က သူ့ကိုယုံကြည်သောသူနဲ့ပဲ သူအလုပ်လုပ်တယ်. လူတိုင်းနဲ့ အလုပ်မလုပ်ဘူး. အဃိပကထံၣ်ဘၣ်ဝဲဒၣ် ဘါထုကဖၣ် ဟံးထီၣ်ဝဲဒၣ် ပိာ်မုၣ်ဖိသၣ်တဂၤအံၤစုဒီးစံးဝဲဒၣ်ဒ်လဲၣ်, တၤလံသး ကူမံ, ပိာ်မုၣ်ဖိ, ယစံးနၤဂဲၤဆၢထၢၣ်. ပိာ်မုၣ်ဖိအံၤဂဲၤဆၢထၢၣ်လၢအလီၢ်မံခိၣ်တဘျီ ပှၤကမၢကမၣ်န့ၣ်လီၤ. ကစၢ်ခရံာ်တမ့ၢ်ထဲတၢ်ကမၢကမၣ်ဘၣ်န့ၣ်, ကစၢ်ခရံာ်မ့ၢ်ပှၤလၢအဟ့ၣ်က့ၤသးသမူသ့န့ၣ်လီၤ. လီၢ်မံလၢအမ့ၢ်ဝဲဒၣ် တၢ်စူၢ်တၢ်နာ်အလီၢ်မံအံၤ, ပဝဲသ့ၣ်တဖၣ်စ့ၢ်ကီး တနံၤညါအံၤ ပကဘၣ်မၤလိဒီးမံလၢအဖီခိၣ်န့ၣ်လီၤ. တမ့ၢ်နကမံဘၣ်ယံာ်ယံာ်ဘၣ်, တၢ်စူၢ်တၢ်နာ်ကဒုးဂဲၤဆၢထၢၣ်က့ၤနၤခီဖျိလၢခရံာ်န့ၣ်လီၤ. လွံၢ်ဖျၢၣ်တဖျၢၣ် မ့ၢ်ဝဲဒၣ် လီၢ်မံလၢယွၤစံးဟံးထီၣ်ကွံာ်, အအံၤမ့ၢ်ဝဲဒၣ်ဖဲလံာ်ယိၤဟၣ်အဆၢဒိၣ် 5 န့ၣ်, ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤပာ်ဖျါဝဲဒၣ် ပှၤတဂၤတကးဘၣ်. ဖဲန့ၣ်ပကထံၣ်ဘၣ်တဲဒ်လဲၣ်, ဖဲ 5 န့ၣ် ပကထံၣ်ဘၣ်တဲဒၣ်, ဒီးနိၣ်လၢယရူၤၡလ့ၣ်အပူၤ, လၢပဲတြီတၢ်သိအဃၢၤ, ကိးဝဲအမံၤလၢဧ့ၤဘြံၤကျိာ်လၢဘ့းသ့စဒၤ. တၢ်လၢဘ့းသ့စဒၤန့ၣ် အထီအိၣ်ဝဲဒၣ် 165 ဒီး 200 မ့မ့ၢ်လၢအမြင့်, မုၢ်ကအထီန့ၣ် အက့အမြင့်န့ၣ် အိၣ်ဝဲဒၣ် 56 and 66 meter ဆိုတော့ ဖးဒိၣ်ကြီးညါကွၢ်, ဖးဒိၣ်ကြီးညါ. ဒီးဘ့းသ့စဒၤန့ၣ် ပမ့ၢ်ကွၢ်ဒၣ်အခီပညီန့ၣ်မ့ၢ်ဒၣ် House of Mercy, mercy မ့ၢ်ဝဲဒၣ်တၢ်လီၢ်တခါလၢတၢ်သးကညီၤအလီၢ်န့ၣ်လီၤ. ပှၤအိၣ်အါမး ဖဲန့ၣ်လၢပဝဲပပာ်သ့ တဲဒၣ်ဒ်လဲၣ်, ပှၤလၢအိၣ်ဝဲဒၣ်လၢတြဲၤတခါအံၤအပၢ်န့ၣ် ပှၤအိၣ်ဝဲဒၣ် တဲဒၣ်ပှၤမဲာ်ဘျီၣ်, ပှၤလၢဘၣ်ဆူးဘၣ်ဆါ, ပှၤကီၢ်ဟးဂီၤ, ပှၤဃ့စိာ်ဃ့ထီၣ်, တမ့ၢ်အဆးပလၢ်လဲၣ်, မ့ၢ်ဒၣ်ပှၤလၢအဝဲဒၣ် ဆါဝဲဒၣ်ဒီးအဘ့ၣ်ဃ့ထီသ့ၣ်တဖၣ်, ဒီးတကးဒံးဘၣ် တဲဒၣ်ဒ်လဲၣ်, ပှၤဂီၢ်မုၢ်ဖးဒိၣ်အိၣ်လၢအပူၤ, ဒီးကွၢ်ကွၢ် ခီဝဲဒၣ်ထံကဝါန့ၣ်လီၤ. ယဆိကမိၣ် ထံဝးတဝးဒ်တဲတဘၣ် ပှၤတဂၤဟဲခီအိၣ် 38 နံၣ်လံ, ထံတဝးလၢၤနီတဘျီ. အဃိတနံၤညါအံၤမ့ၢ် နမ့ၢ်ခီလီၤထံကဝးန့ၣ် ပှၤတဂၤအံၤသံတၢ် တမ့ၢ်ထံကဝး, မ့ၢ်ထံဝးအီၤတဘျီဘျီန့ၣ် နာ်က့တနၢ်ဟူဘူးဝဲ. ဘၣ်ဆၣ်တချုးလၢထံဝးန့ၣ် ကစၢ်ခရံာ်ဟဲမၤဝးထီၣ်အီၤန့ၣ်လီၤ. တနံၤညါအံၤတဘၣ်ခီလၢထံကဝးအံၤ ခီလၢကစၢ်ခရံာ်ကမၤဝးထီၣ်နၤ. ကစၢ်ခရံာ်တဲဝဲဒၣ်တၢ်ကတိၤဒ်လဲၣ်, ပကထံၣ်ဘၣ်ဒၣ် Do you want to be made well? ဘၣ်နသးလၢယမၤအိၣ်ဆူၣ်အိၣ်ချ့နၤ, ယဒုးအိၣ်ဆူၣ်အိၣ်ချ့နၤန့ၣ် ဘၣ်နသးလၢယကမၤန့ၢ်နၤဧါ. အဝဲဒၣ်တဲမ့ၢ် ကစၢ်ဧၢ, ဘၣ်ဆၣ်ဖဲထံဝးန့ၣ် တၢ်အိၣ်ဆူၣ်န့ၣ် ဆိုတော့ အဝဲဒၣ်တဲဝဲဒၣ်အကလုာ်ကလုာ်ဒံး, ဘၣ်ဆၣ်ပကထံၣ်ဘၣ်ဝဲဒၣ်လၢ တၢ်လၢကစၢ်ခရံာ်တဲအီၤန့ၣ် stand up, တၢ်လၢကစၢ်ခရံာ်တုၤအဝဲဟ့ၣ်ဝဲဒၣ်အခွဲးဘျီန့ၣ် တဲဒၣ် stand up, take your mat and walk, စိာ်ထီၣ်နလီၢ်မံဒီးဟးထီၣ်ဖဲအံၤ, လီၢ်မံကၢ်လီၤတဖျၢၣ်န့ၣ်, တၢ်လၢယအဲၣ်ဒိးတဲန့ၣ် တနံၤညါအံၤပှၤတဂၤအံၤန့ၣ် တၢ်လၢအမၤဝဲသ့တနံၤနံၤန့ၣ် မံနီၢ်ဒီးကွၢ် တၢ်လၢဘ့းသ့စဒၤ အကီၢ်တခါအံၤန့ၣ်လီၤ. ဘၣ်ဆၣ် 38 နံၣ်လံ တၢ်လီၤဆီတမၤအသးဘၣ်. တၢ်လီၤဆီန့ၣ်တမ့ၢ်ဝဲဒၣ်ကီၢ်, တနံၤညါအံၤတၢ်လၢအမၤလီၤဆီတၢ်လၢနကဘၣ်စိာ်ထီၣ်က့ၤနလီၢ်မံန့ၣ် မ့ၢ်ဒၣ်ခရံာ်လီၤ. အဃိတနံၤညါအံၤ ကစၢ်ယွၤတဘၣ်သးလၢပှၤတဂၤအံၤကဆဲးမံ 39 နံၣ်လၢၤဘၣ်. မ့မ့ၢ်တနံၤညါအံၤ နခီၣ်ဘၣ် 38 နံၣ်အဃိ မံတဝးထီၣ်ဘၣ်ဆၣ် ခ ခရံာ်မၤန့ၢ်ဒၣ် 38 မံးနံးဒီးတအိၣ်ဘၣ်. အဝဲဒၣ်စိာ်ဒီးအလီၢ်မံဒီးဟးကၠီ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 လီၤ. အအံၤမ့ၢ်ဝဲဒၣ်တၢ်တခါ လၢကစၢ်ယွၤတဘၣ်အသးလၢပကအဲၣ်တၢ်ဆါဒီးလီၢ်မံ ဒီးမုၢ်လၢ်တၢ်လၢဟီၣ်ခိၣ်ဘၣ်. မ့မ့ၢ်ထဲနနာ်ကစၢ်ယွၤတၢ်ကတိၤတဘီအံၤ, ဂဲၤဆၢထၢၣ် စိာ်ထီၣ်နလီၢ်မံ လၢနဆါတ့ၢ် မ့ၢ်လီၢ်မံတခါဒီး ကြၢးစိာ်ဒံး ယဆိကမိၣ် 38 နံၣ်ဘျီတၢ် နမံလီၤတနံၣ်ခံနံၣ်မး နၢမနၢညါ ဘၣ်ဆၣ်စိာ်ထီၣ် နတမ့ၢ်ပှၤအဆါလၢၤဘၣ်. နတမ့ၢ်ပှၤဘၣ်ဃးဒီးတၢ်လီၤဖံးလၢၤဘၣ်. အဃိဝဲဒၣ်စိာ်ထီၣ်ဝဲဒၣ်န့ၣ်လီၤ. လၢခံကတၢၢ်တခါ, အအံၤမ့ၢ်တၢ်လၢအရ့ဒိၣ်ကတၢၢ်တခါအဃိန့ၣ်, ပပာ်အီၤလၢလီၢ်ခံကတၢၢ်ဒၣ် မ့ၢ်ဒၣ် နၤဒီးယၤပလီၢ်မံလီၤ. တနီၤနီၤဘါသကိးတၢ်လၢလီၢ်မံခိၣ် အိၣ်လၢအိးထီၣ်ဃာ်ပ့ၢ်ပိာ်ဖိတခီ, ဒ်န့ၣ်စ့ၢ်အိၣ်. ဆိနၤဒီးယၤပလီၢ်မံအီၤ မ့ၢ်ကစၢ်ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်. တနံၤညါအံၤ လီၢ်မံလၢပအဲၣ်အီၤဒိၣ်မး, လီၢ်မံလၢပမၤမံချုးဒီးပကဟံးန့ၢ်စ့ၣ်, လီၢ်မံလၢတနံၤညါအံၤဖဲပဆူးပဆါဒီးပကအိၣ်သဲးသးသဲးသး, ဘၣ်ဆၣ် တနံၤညါအံၤစီၤဒၤဝံး ဖဲထါစံးထီၣ်ပတြၢၤအဆၢဒိၣ် 4 အဆၢဖိ 8 န့ၣ်, အဝဲဒၣ်သိၣ်လိပှၤ လီၢ်မံလၢအမုာ်, လီၢ်မံလၢပမံန့ၢ်, လီၢ်မံလၢဟ့ၣ်ပှၤတၢ်သးမံန့ၣ် တမ့ၢ်လၢလီၢ်မံဂ့ၤအဃိဘၣ်. မ့ၢ်လၢမတၤလဲၣ်န့ၣ် ပကကွၢ်သကိး စံးထီၣ်ပတြၢၤ 4 အဆၢဖိ 8, တဲဒၣ်ဒ်လဲၣ်, ယကမံလီၤ ဖဲသူဝဲဒၣ်တၢ်ကတိၤ lay down and sleep well, တဲဝဲဒၣ်ဒ်လဲၣ်, ယကမံလီၤဒီးမံသပ့ၤမုာ်မုာ်လီၤ. အအံၤမ့ၢ်ဝဲဒၣ်စီၤပၤတဂၤ, In peace I will both lie down and sleep. ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢတၢ်မံလီၤပာ်လီၤပလိာ်ဒီးမံဝဲဒၣ်န့ၣ်န့ၣ်လီၤ. ဘၣ်မနုၤအဃိလဲၣ်, အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးယၤလၢတၢ်အၢ တၢ်သီမ့ၢ်ထဲနၤတဂၤဧိၤလီၤ. အဃိနၤဒီးယၤ, ကစၢ်ယွၤအတၢ်အၢၣ်လီၤတၢ်ဒီးပဝဲသ့ၣ်တဖၣ်န့ၣ်, ကယဲၢ်တၢ်အၢ ကယဲၢ်တၢ်ကွၢ်ဆၢၣ်မဲာ်သ့ၣ်တဖၣ်, ပှၤလၢအဒုးပူၤဖျဲးပှၤသ့အံၤန့ၣ်, မ့ၢ်ဒၣ်ယွၤတဂၤလၢနလီၢ်မံအဖီခိၣ်လၢ နမံကန့ၢ် လၢကပူၤဖျဲးဒီးတၢ်မၤတံာ်တာ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ် 2 ၡမူၤအ့လး အဆၢဒိၣ် 15, 13, 14 စီၤပၤဒၤဝံး အဝဲဒၣ်ခီဖျိလၢစီၤအၤဘၡါလိၣ် ထံဖိကီၢ်ဖိပာ်လၢအဝဲအိၣ်ခဲလၢာ်လံန့ၣ်, နၤတနၤန့ၣ်ဒီး အဝဲတမံဘၣ်ဂဲၤဆၢထၢၣ်ဃ့ၢ်ဝဲဒၣ်န့ၣ်လီၤ. မံတချုးဘၣ်. စီၤဒၤဝံး အဝဲဒၣ်အတၢ်အိၣ်မူဘၣ်ဃ့ၢ်ဝဲဒၣ်, ဘၣ်ဆၣ် အဝဲသ့ၣ်ညါဝဲဒၣ် မ့ၢ်ပှၤလၢအဒီတဒၢအီၤ ဖဲန့ၣ်ဃ့ၢ်ခါသုးဖိပာ်, ဘၣ်ဆၣ်သုးဖိဒီတဒၢအီၤတန့ၢ်ဘၣ်, ခီဖျိလၢထံကီၢ်ဒီတဘ့ၣ်ပာ်ထွဲလၢအဖိခွါအစုပူၤအဃိန့ၣ်, ဘၣ်ဃ့ၢ်ဝဲဒၣ်မံတချုးဘၣ်. ပှၤလၢအဒုးမံပှၤဒ်န့ၣ် မ့ၢ်ဒၣ်ကစၢ်ယွၤ လၢအဝဲဒၣ်တဲပာ်လီၤပလိာ်ဒီးမံမုာ်, ဒီးတကးဒံးဘၣ် ယွၤဒီတဒၢပှၤလၢ ကယဲၢ်တၢ်ကီခဲလၢာ်ခဲဆ့န့ၣ်လီၤ. ဖံလံးပံးအခိၣ် 4 ဆၢဖိ 6, 7 သိၣ်လိပဝဲသ့ၣ်တဖၣ် ပရူးန့ၢ်ယၤလီၤ. မ့ၢ်လံာ်စီဆှံတဆၢလၢပဝဲကိးဂၤဒဲးပအဲၣ်, ပကထံၣ်ဘၣ်ဝဲဒၣ်ဖဲလံာ်ဖံလံးပံးအခိၣ် 4 အဆၢဖိ 6 တုၤလၢ 7 န့ၣ်တဲလဲၣ်, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢဒၣ်ထုကဖၣ်, ပဘါထုကဖၣ်ဝံၤပမံ, လၢတၢ်ထုကဖၣ်လၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤ တၢ်အဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤ လၢသုတၢ်အဲၣ်ဒိးတဖၣ်တက့ၢ်. ဒီးယွၤတၢ်ဃူတၢ်ဖိး လၢအဒိၣ်န့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီး သုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ဆိကမိၣ်တၢ်မနုၤမးတၢ်တချုးဘၣ်. ပဝဲသ့ၣ်တဖၣ် ထဲယ့ၣ်ၡူးအဘျုးအဖှိၣ်ဒီး ယွၤဟ့ၣ်ပှၤတၢ်မံန့ၣ်လီၤ. မးသဲ 12 စီၤပ့းတရူး တၢ်ဖီၣ်ဃာ်အီၤ, တၢ်စၢဃာ်အီၤ, သုးဖိခိးအီၤ, ပှၤပာ်အီၤလၢဃိာ်ပူၤ, မံဘၣ်သးမၤတဆှံဆှံလီၤ. ခဲမုၢ်ဆ့ၣ်ပှၤကမၤသံအီၤလီၤ. သ့ၣ်ညါ, ပှၤကထံၣ်ထီၣ်သ့ၣ်ညါ, ဘၣ်ဆၣ်အဝဲအိၣ်ဒီးတၢ်ဂၢၢ်တၢ်ကျၢၤလၢ ကစၢ်ယွၤအိၣ်ဒီးယၤလီၤ. ယအိၣ်ဒၣ်လၢကစၢ်ယွၤတၢ်ရဲၣ်တၢ်ကျဲၤပူၤ မံန့ၢ်တဆှံဆှံ, ဒီးယိာ်တၢ်ယိာ် ပှၤကမၤသံနၤ ခဲမုၢ်ဆ့ၣ် နမ့ၢ်သ့ၣ်ညါနမံကန့ၢ်ဧါ. အဃိတၢ်အိၣ်ဖှိၣ်ဖိသ့ၣ်တဖၣ်ဘါထုကဖၣ်ဒီး ကစၢ်ယွၤမၤထူၣ်ဖျဲး ကလူးဒၣ်လဲာ် ဘၣ်ဟဲကိးအကပၤပိာ်ဝဲဒၣ်အကပၤ တုၤလၢအဝဲမံဘၣ်အသးမုာ်ထဲန့ၣ်ညါန့ၣ်လီၤ. အဃိနလီၤမံဒီးယလီၤမံ, ကစၢ်ယွၤအၢၣ်လီၤတၢ်ဒီးပှၤလၢ နပာ်လီၤနပျိၤ ဒီးနမံကမုာ်လီၤ. ယကတြီဆၢန့ၢ်နၤ ကယဲၢ်မ့ၢ်တၢ်အၢတၢ်သီ, ဒီးဟ့ၣ်နၤတၢ်ဃူတၢ်ဖိးန့ၣ်လီၤ. န့ၣ်တနံၤညါအံၤ မ့ၢ်ဝဲဒၣ်ပဝဲလၢအိၣ်လၢစိၤဆၢကတီၢ်ခဲအံၤ လၢတၢ်ကွၢ်ဆၢၣ်မဲာ်အကလုာ်ကလုာ် လၢပအိၣ်လၢလီၢ်မံခိၣ်ဒၣ်လဲာ် တနံၤညါအံၤ ပှၤလၢအဒုးစံၣ်လီၤပှၤလၢလီၢ်မံခိၣ်န့ၣ် ပကကွၢ်ဝဲဒၣ်တၢတဂၤလီၤ. စီၤပၤအဃးစယၤတဂၤလီၤ. တပာ်ဒိၣ်ယွၤအဃိတစံၣ်လီၤဘၣ်လၢလီၢ်မံခိၣ်ဘၣ်. ပှၤဂၤလွံၢ်ဂၤခဲလၢာ် လၢအပာ်ဒိၣ်ကစၢ်ယွၤဒီး လီၢ်မံလၢအဝဲသ့ၣ်ထီၣ်ဝဲဒၣ်စံၣ်လီၤဘၣ်, ဒီးကမၤလၤကပီၤဘၣ်ကစၢ်ယွၤအါထီၣ်န့ၣ်လီၤ. န့ၣ်မ့ၢ်တနံၤညါအံၤ လီၢ်မံယဲၢ်ခါ လၢလံာ်စီဆှံသိၣ်လိပဝဲသ့ၣ်တဖၣ်လီၤ. မ်ဖဲပအိၣ်လၢလီၢ်မံအဖီခိၣ်တဘျီဂ့ၤတဘျီဂ့ၤ ပကမ့ၢ်ပှၤသ့ၣ်တဖၣ် လၢသ့ၣ်ညါကစၢ်ယွၤ မ့ၢ်ကစၢ်ယွၤတဂၤလၢအိၣ်ဘူးဒီးပှၤ, ဟ့ၣ်ပှၤတၢ်ဃူတၢ်ဖိး, ဒီးဟ့ၣ်ပှၤတၢ်မံမုာ်အဃိ, မ်ပစံးထီၣ်ပတြၢၤသကိးအီၤ လၢပကလဲၤသကိးတၢ်ဆူညါ ပှဲၤဒီးတၢ်ဂံၢ်တၢ်ဘါလၢကစၢ်ယွၤအပူၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤသရၣ်ဒိၣ်ဒိၣ်မးန့ၣ်လီၤ. ဒီးအခဲအံၤ လၢတၢ်ထုကဖၣ်အဆၢကတီၢ်န့ၣ်ဒီး တချုးလၢပလဲၤဒံးလၢတၢ်ထုကဖၣ်ဒီး စံးဘျုးက့ၤကစၢ်ယွၤလၢပဝဲၢ်ခွါကိၣ်ဆၣ်ဖိဒီး မၤသးဘိဝဲဒၣ်သ့ၣ်တဖၣ် ကိးညါထီၣ်, ဘၣ်ဆၣ်သနာ်က့ဒီး လိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒံး စံးဘျုးက့ၤကစၢ်ယွၤလီၤ. ပဝဲၢ်ခွါကိၣ်ဖိနိစ့ၢ်ကီး ကိးညါထီၣ်က့ၤဒီး ပစံးဘျုးက့ၤကစၢ်ယွၤလီၤ. ဒ်န့ၣ်အသိးလီၤ, ပဒီပုၢ်ဝဲၢ်တနီၤစ့ၢ်ကီး အနၢသ့ၣ်တဖၣ်ဟဲက့ၤန့ၢ်ဝဲဒၣ် ဒီးအိၣ်ဆူၣ်အိၣ်ချ့ထီၣ် ဘၣ်လီၤဘၣ်စးက့ၤအဃိဒီး ပစံးဘျုးက့ၤကစၢ်ယွၤလီၤ. ဒီးလၢတၢ်ထုကဖၣ်တဘျီန့ၣ်ဒီး ပကသ့ၣ်နီၣ်ထီၣ်က့ၤ ပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်မူဘၣ်ဘါသ့ၣ်တဖၣ် လီၤဆီဒၣ်တၢ် ပဒီပုၢ်ဝဲၢ်သရၣ်ဘူၣ်ဂ့ၤ လၢပသကိးလီၤ လၢပထီၣ်ဘၣ်ကၠိ အဝဲဒၣ်အပူၤကွံာ်န့ၣ် အမိၢ်ကစၢ်ယွၤကိးက့ၤအီၤ ဒီးတယံာ်ဘၣ် ဒီးအခဲအံၤန့ၣ် ကစၢ်ယွၤကိးက့ၤအပၢ် အဃိသတးန့ၣ်ဒီး လၢတၢ်စှၤသီအတီၢ်ပူၤန့ၣ် ကစၢ်ယွၤကိးက့ၤအီၤဘၣ်ဆၣ် လၢတၢ်ခဲလၢာ်အဖီခိၣ်န့ၣ်ဒီး အဝဲသ့ၣ်တဖၣ် ကစၢ်ယွၤကမၤပှဲၤက့ၤတၢ်လၢလီၤမုၢ်လီၤဟိသ့ၣ်တဖၣ် တၢ်လၢအဝဲသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲ ဒီးကစၢ်ကမၤပှဲၤက့ၤအဝဲသ့ၣ်လၢတၢ်သးခု ပကသ့ၣ်နီၣ်ဘါထုကဖၣ်စ့ၢ်ကီး ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒ်န့ၣ် ပသရၣ်ဒိၣ်လၢကဘါထုကဖၣ်တၢ်ဝဲသ့ၣ်ညါဝဲဒၣ်အါန့ၢ်ပဝဲဒၣ်သ့ၣ်တဖၣ် ဒီးဒ်တၢ်ထုကဖၣ်အဂ့ၢ်အကျိၤလၢပဒီပုၢ်ဝဲၢ်တနီၤ ဘၣ်တၢ်ပာ်ဖျါထီၣ်အသိး ပှၤလၢကဘါထုကဖၣ်လၢဂီၤဒီးကတီၢ်နၣ်ရံၣ်ခဲအံၤမ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ်အနီၢ်ကစၢ်ဒၣ်ဝဲလီၤ. အဆိကတၢၢ် ပကရူၢ်သကိး လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 လၢမ့ၢ်ဝဲဒၣ်ပမီထိမ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်တဆၢဒီး ပကလဲၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကျါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်, အဘၣ်ပၢ်ဧၢ, လၢနဟ့ၣ်ပှၤတၢ်အခွဲးအယာ်, နမ့ၢ်ကစၢ်တဂၤ, ဘၣ်ဆၣ်ဒ်တၢ်ဘၣ်ထွဲဘူးဘူးတံၢ်တံၢ်အသိး, ပကိးဘၣ်နၤလၢအဘၣ်ပၢ်ဧၢန့ၣ်, မ့ၢ်တၢ်တခါလၢပဂံၢ်ပဘါအိၣ်ဝဲဒၣ်လၢလၢပှဲၤပှဲၤလၢကစၢ်ယွၤအပူၤလံန့ၣ်လီၤ. ဒီးနမ့ၢ်ကစၢ်တဂၤလၢအမၤတၢ် အဘူးကတၢၢ်ပဝဲသ့ၣ်တဖၣ်တနၤညါအံၤ နပုၢ်မံပှၤဂ့ၤဂ့ၤဘၣ်ဘၣ်, ပဒီပုၢ်ဝဲၢ်တနီၤအဂီၢ်ဒီး တနၤညါအံၤကမံဘၣ်ဂ့ၤဂ့ၤဘၣ်ဘၣ်အဂီၢ်, နကတဲာ်ကတီၤန့ၢ်ပှၤမုၢ်နၤ, ဒီးနကတဲာ်ကတီၤန့ၢ်ပှၤမုၢ်နံၤအဃိတၢ်ဘျုးလီၤ. နကလုၢ်ကထါအၢၣ်လီၤတၢ်ဒီးပဝဲသ့ၣ်တဖၣ်လဲၣ်, အဘျုးအဖှိၣ်သီကတဲာ်ကတီၤသးကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. ကစၢ်သးဘိယွၤဧၢ, နကလုၢ်ကထါအၢၣ်လီၤစ့ၢ်ကီးတၢ်လၢ နကဒုးအိၣ်ဂၢၢ်ဒုးကျၢၤပှၤ, ဒီးတၢ်အၢတဘၣ်ပှၤဘၣ်. အဂ့ၢ်ဒ်လဲၣ် ကစၢ်ယွၤလၢအမ့ၢ်သုကစၢ်အံၤန့ၣ် မ့ၢ်ကစၢ်လၢအကလုၢ်တီ အဃိကစၢ်သးဘိယွၤ ပစံးဘျုးနၤဒိၣ်နီၢ်မး, လၢတနံၤညါအံၤနတၢ်အၢၣ်လီၤတီ ဒီးနဒိကနၣ်ပဝဲသ့ၣ်တဖၣ်ပတၢ်ထုကဖၣ်အဃိန့ၣ်, ပပုၢ်ဒ့ခွါလၢအမ့ၢ်တၢ်ဒ့တၢ်အူအခိၣ် ပုၢ်ဒ့ခွါဖိနိအိၣ်ဆူၣ်အိၣ်ချ့ထီၣ်က့ၤ ဒ်န့ၣ်အသိး ကစၢ်သးဘိယွၤဧၢ, ဒီပုၢ်ဝဲၢ်ခွါစၢ်လၢထူဒီမါခံဂၤလၢဘၣ်ကွၢ်ဆၢၣ်မဲာ်ဒီး positive အိၣ်ဆူၣ်ထီၣ်က့ၤ, တကးဒံးဘၣ် ကစၢ်သးဘိယွၤဧၢ, ပုၢ်ဒ့ခွါစတံစ့ၢ်ကီးအိၣ်ဆူၣ်ထီၣ်က့ၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဆူၣ်ဒီး တၢ်ဂံၢ်တၢ်ဘါဟဲက့ၤဘၣ်လီၢ်ဘၣ်စး သရၣ်ဒိၣ် Doctor ဟံၣ်မုၢ်ထူ အိၣ်ဆူၣ်ထီၣ်က့ၤ လၢအကြၢးဝဲဒၣ်ဒီးအီၤလံ ဒီးတကးဒံးဘၣ် ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢတနံၤညါအံၤ Crazy ဖီအဖိဖိ အဝဲဒၣ်အဒ့တဲာ် ပစံးဘျုးက့ၤနၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ပစံးဘျုးက့ၤနၤဒိၣ်မး လၢနဟ့ၣ်ပှၤသးသမူ ဒီးပကဘါထုကဖၣ်သကိးဘၣ်ဒ်လၢ တၢ်စူၢ်တၢ်နာ်လၢအပူၤဖျဲးဒီးတၢ်ကဒံကဒါအဃိန့ၣ်လီၤ. ပကွၢ်ထီၣ်တၢ်သးကညီၤဆူနၤ, စံးဘျုးဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢပာ်ဖှိၣ်သးလၢတၢ်သးတဖျၢၣ်ဃီအံၤ, လၢပာ်ဖှိၣ်သကိးဝဲဒၣ်ပတၢ်နာ်ထဲသိးတဘၣ်ချံ, လၢပကသုးကွံာ်ကယဲၢ်မ့ၢ်တၢ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. ကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်လီၤဆီဒၣ်တၢ်, ဆၢကတီၢ်က့ၤပှၤလၢအဘၣ်ကွၢ်ဆၢၣ်မဲာ်ဒီး ဒ်ပသရၣ်ဟ့ၣ်သါပာ်ဖျါဝဲဒၣ် ပုၢ်ဒ့ခွါသရၣ်တဂၤ တယံာ်ဒံးဘၣ် အမိၢ်စူးကွံာ်သး, တယံာ်ဒံးဘၣ် အပၢ်စူးကွံာ်သးအဃိ ဟံၣ်ဖိဃီဖိသ့ၣ်တဖၣ်အီၤ ပဒိးသးဒိၣ်မးလီၤ. ဒံၣ်ဖိထၢဖိဒံစါဘၣ်ကွၢ်ဆၢၣ်မဲာ်တၢ်အါမးလီၤ. ကစၢ်သးဘိယွၤဧၢ, ဘါထုကဖၣ်လၢသရၣ်ဝ့ဖ့စ့ ဟံၣ်ဖိဃီဖိ ဒူၣ်ဖိထၢဖိအဂီၢ်မ့ၢ်ဂ့ၤ, သရၣ်ဒိၣ် Doctor ဟံၣ်မုၢ်ထူ ဒူၣ်ဖိထၢဖိအဂီၢ်မ့ၢ်ဂ့ၤ, ဘါထုကဖၣ်လၢဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ် သရၣ်ဒိၣ်ကျဲၤကီၢ်ဒီးဟံၣ်ဖိဃီဖိသ့ၣ်တဖၣ်အဂီၢ် နကဆိၣ်ဂ့ၤ ဒီးမၤပှဲၤက့ၤဝဲသ့ၣ်တၢ်လီၤဟိစ့ၢ်ကီးန့ၣ်တက့ၢ်. တကပၤ ပအိၣ်စ့ၢ်ကီးဒီးပှၤလၢဘၣ်ကွၢ်ဆၢၣ်မဲာ်ဒီး COVID-19 ဒီတဆံးဒီတဆံး, ဒ်မ့ၢ်ဒၣ်သရၣ်မုၣ်ဒီးအိၣ်ကး ဒီးသရၣ်ဒိၣ် Victor မၤမၤ ဟံၣ်ဖိဃီဖိ, အဝဲသ့ၣ်တဖၣ် သရၣ်မုၣ်ဘၣ်ကွၢ်ဆၢၣ်မဲာ်အိၣ် 8 သီလံ, သရၣ်အိၣ် 7 သီလံ. ကစၢ်သးဘိယွၤတၢ်ဘှံးသးလီၤ. တနံၤညါအံၤ ကစၢ်သးဘိယွၤဧၢ, နမ့ၢ်ကစၢ်ယွၤလီၤ. တနံၤညါအံၤနဟ့ၣ်တၢ်သါလီၤ. သးသမူစ့ၢ်ကီးမ့ၢ်ဒၣ်နတၢ်လီၤ. အဃိဘါထုကဖၣ်လၢကစၢ်သးဘိယွၤဧၢ, ပတၢ်ကွၢ်ထီၣ်တၢ်ဆူကစၢ်အဂီၢ် မ်ကမ့ၢ်တၢ်ထိၣ်ကဆှၣ်လီၤသး တၢ်ဃ့လၢကစၢ်သးမုၢ်စီဆှံနဲၣ်ပှၤ, နကဆိၣ်ဘၣ်သရၣ်မုၣ်ဒီးသရၣ်ခံဂၤလၢကအိၣ်ဆူၣ်အိၣ်ချ့ထီၣ်က့ၤဒီး ဟံၣ်ဖိဃီဖိလၢဘၣ်ထွဲဒီး ဖိမုၣ်ဖိခံဂၤစ့ၢ်ကီး နကဆိၣ်ဂ့ၤအီၤ, ဒီးကစၢ်သးဘိယွၤဧၢ, ဒီတဒၢကွံာ်အီၤလၢတၢ်ဆါလၢအမၤတံာ်တာ်အီၤစ့ၢ်ကီးန့ၣ်တက့ၢ်. မၤ Cynthia William အဒူၣ်ဖိထၢဖိသ့ၣ်တဖၣ် တကိးညါက့ၤခဲလၢာ်ဒံးဘၣ်, ပာ်သးဝဲဒၣ် oxygen ဒၣ်လဲာ်အိၣ်, မၤစၢၤဘၣ်အီၤဒီး ခိးတြီနံၤတၢ်ဆါအၢသ့ၣ်တဖၣ်အံၤ ကဘျါက့ၤန့ၣ်တက့ၢ်. ပမၤသရၣ်မုၣ် Orchid စ့ၢ်ကီးပနၢ်ဟူလၢအဝဲဒၣ်ဆါဖးယံာ်လံ လၢတၢ်ဆါတခါအံၤ အဃိကစၢ်သးဘိယွၤဧၢ, မၤစၢၤဘၣ်အီၤန့ၣ်တက့ၢ်. ပနၢ်ဟူလၢသရၣ်မုၣ်ဒိၣ်ဆၣ်ဂ့ၤ ကစၢ်သးဘိယွၤဧၢ, အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးတၢ်ဆါအံၤစ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပုၢ်ဒ့ခွါလီၤအဲၣ်ဒီးအမုၢ်ဂၤအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤသ့ၣ်တဖၣ်ခဲလၢာ် သရၣ်မုၣ်စၢ်ဘျုးဒီးဟံၣ်ဖိဃီဖိမ့ၢ်ဂ့ၤ, သရၣ်ဒိၣ်စ့လါဒီးဒူၣ်ဖိထၢဖိမ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ် Jenny ဖီ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီး, ဒီးတကးဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤဘ့ဒီမါဝၤခံဂၤ နဘျုးနဖှိၣ်အဃိ တၢ်ခဲလၢာ်ဘၣ်လီၢ်ဘၣ်စးဝဲဒၣ်လံအဃိ တၢ်ဘျုးလီၤ. ကစၢ်သးဘိဒူၣ်ဖိထၢဖိတဘျုးဒုၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢအမ့ၢ်ဒၣ် coronavirus တၢ်ဆါအံၤ, ကစၢ်သးဘိယွၤဧၢ, ပှၤလၢပတယၢၤထီၣ်သ့ၣ်တဖၣ်ကိးဒံတဘျုးဂၤလီၤ. လၢပသိးပကျါစ့ၢ်ကီး အိၣ်ဝဲဒၣ်တနီၤ ပုၢ်ဒ့မုၢ်ဆးဖီခုၣ်, ကစၢ်အဘျုးအဖှိၣ်ဘါသကိးတၢ်ဒီးပှၤကဲကိးမုၢ်ဂီၤလီၤ. ဘၣ်ဆၣ် sign တခါအံၤအိၣ်အဃိ ကစၢ်သးဘိဟ့ၣ်အီၤတၢ်ဂံၢ်တၢ်ဘါအကိၣ်စူၢ်ချ့ထီၣ်က့ၤ, ဒီးတကးဒံးဘၣ် ယွၤပကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါဘၣ်တၢ်ဆါအၢတခါအံၤ, လၢကစၢ်ခရံာ်အသွံၣ်စီဆှံ ဘိၣ်ဘံနံၤဒီးထုးကွံာ်လၢပဝဲ ကစၢ်ဖိမုၣ်ဖိခွါသ့ၣ်တဖၣ်, ဒီးကစၢ်သးဘိယွၤဧၢ, ပကဒိးန့ၢ်က့ၤ တၢ်သဘျ့ ဒီးတၢ်ထူၣ်ဖျဲး လၢတၢ်ရ့ဒီးကစၢ်ယွၤအါထီၣ် လၢတၢ်ဆါအံၤမ့ၢ်ပူၤကွံာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပှၤလၢအဟ့ၣ်လီၤသး volunteer သ့ၣ်တဖၣ်, မၤဘူၣ်မၤတီၢ် oxygen သ့ၣ်တဖၣ်, ကသံၣ်သရၣ်သရၣ်မုၣ်သ့ၣ်တဖၣ်, ဒီးပှၤလၢအံးထွဲကွၢ်ထွဲပှၤဆါသ့ၣ်တဖၣ်ခဲလၢာ်ဆိၣ်ဂ့ၤအီၤ, ပဆၢဂ့ၤဘၣ် KBC တၢ်ဆါဟံၣ် ပတံၤစီၤဒီ, ဒီးတကးဒံးဘၣ် ကသံၣ်သရၣ်သရၣ်မုၣ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် ဆိၣ်ဂ့ၤအဝဲသ့ၣ်, ဒ်ကစၢ်ဟ့ၣ်အီၤဘီမုၢ်တၢ်သးခုကစီၣ်တၢ်မၤလၢအမ့ၢ်ဒၣ် အဝဲသ့ၣ်ဘၣ်ကွၢ်ပှၤဆူးပှၤဆါအသိး နကဆိၣ်ဂ့ၤအဝဲသ့ၣ် ဟ့ၣ်အီၤတၢ်သးစူၤ, ဒီးကမၤလၤကပီၤဘၣ်နၤလၢအလီၢ်ကျဲ ဒုးဒိၣ်ထီၣ်ထီထီၣ်ကစၢ်တၢ်ဆါဟံၣ်တဖျၢၣ်အံၤစ့ၢ်ကီး, လၢကမၤဘၣ်တၢ်သးခုကစီၣ်အါန့ၢ်ဒံးအလီၢ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢပစံးဘျုးအီၤဒိၣ်မး အဝဲသ့ၣ်ခီၣ်လၢာ်ဂံၢ်လၢာ်ဘါ, ဂဲၤဆၢထၢၣ်ဂီၤဂီၤ လီၤလီၤဆ့ၣ်ဖံလါစ့ သးဖှံမး, ကစၢ်သးဘိယွၤဧၢ, အဝဲဒၣ်အသးပှၢ်တၢ်ဖျါလၢအိၣ်ဆူၣ်န့ၢ်ဒံးအဖိသ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်အဖိခွါလၢအဆံး ကစၢ်သးဘိနၢ်ဟူလၢအဝဲဒၣ် ဘၣ်တြီဝဲဒၣ်အသွံၣ် ခီဖျိလၢတၢ်ဆူးတၢ်ဆါမၤတံာ်တာ်အီၤလၢအ့ၣ်ကီၢ်တၢ်ဆါအံၤစ့ၢ်ကီး, ပဟ့ၣ်လၢနၤလီၤ. ကစၢ်သးဘိဆိၣ်ဂ့ၤဘၣ်အီၤ, မၤဘျါက့ၤတၢ်ဆူးတၢ်ဆါသွံၣ်တၢ်ခဲလၢာ်ကဘၣ်လီၢ်ဘၣ်စးက့ၤအသး, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပဖံ မုၢ်လၢၢ်ထူအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်တၢ်လၢအမၤတံာ်တာ်အီၤတၢ်ဆူးတၢ်ဆါတဆံးတက့ၢ်စ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးဘၣ် ကစၢ်သးဘိဆိၣ်ဂ့ၤဘၣ်ဖံပှဲၤဖီ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအဖုပီ ဒီးဒီမါဝၤခံဂၤလၢာ် နကဟ့ၣ်အီၤတၢ်ဂံၢ်တၢ်ဘါ, တၢ်ဆါလၢအမၤတံာ်တာ်လၢအမ့ၢ်ဒၣ် Gulf တၢ်ဆါအံၤမ့ၢ်ဂ့ၤ ပခိခါအံၤတၢ်ဆါမ့ၢ်ဂ့ၤ ဘါထုကဖၣ်လၢယွၤပကစၢ်ဧၢ, အိၣ်ခဲလၢာ်လၢကစၢ်ယွၤကမၤဘျါက့ၤအီၤစုပူၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ညါစၢ်တဖီအမိၢ်လၢ တၢ်သးအံၤတၢ်ဆါမၤတံာ်တာ်အီၤမ့ၢ်ဂ့ၤ, ဒ်န့ၣ်အသိး ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သးမုာ်အမိၢ်အဂီၢ်မ့ၢ်ဂ့ၤ, ဒီးတကးဒံးဘၣ် ကစၢ်သးပအိၣ်ဒီးဖံထူဂ့ၤလၢဘူၣ်သကိးဘါသကိးတၢ်ဒီးပှၤမ့ၢ်ဂ့ၤ, ဖံခါရ့ဖိအဂီၢ်မ့ၢ်ဂ့ၤ, ဖံမုၢ်မုၢ်ဝါအဂီၢ်မ့ၢ်ဂ့ၤ, အဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဖုဖိကစၢၢ်ပၢ်အဂီၢ်မ့ၢ်ဂ့ၤ, တကးဒံးဘၣ် ပသ့ၣ်နီၣ်ဘါထုကဖၣ်ဆၢဂ့ၤဘၣ်စ့ၢ်ကီးဒ် ညါဖံဆၢအိၣ်ဖီမိၢ်အဂီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်တီကလုၢ်ထူအဖံ ဟ့ၣ်အီၤတၢ်ဂံၢ်တၢ်ဘါ, ဒီးဆိၣ်ဂ့ၤဘၣ်စ့ၢ်ကီးဒ် ဖံမ့ၢ်ရံၣ်အဂီၢ်မ့ၢ်ဂ့ၤ, ဖံဆါနကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါလီၤဆီ, တကးဒံးဘၣ် ဆိၣ်ဂ့ၤဘၣ် ကၠံအပၢ်မ့ၢ်ဂ့ၤ, ဖီစီအဖံမ့ၢ်ဂ့ၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပတံၤသကိးဖးလ့မံၤပှၢ်ပိာ်မုၣ်အဂီၢ်မ့ၢ်ဂ့ၤ, ညါအဲၣ်လးဖီမိၢ် ကစၢ်အဝဲသ့ၣ်ငဲၢ်ပၠးဖးဒိၣ်လံ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်အဖံအ့ဖြ့ၣ်မိၢ် ဖုသးရ့ၣ်ဘီပၢ်သ့ၣ်တဖၣ်, ဒီးတကးဒံးဘၣ် ဘါထုကဖၣ်ဆၢဂ့ၤဘၣ်စ့ၢ်ကီးဒ် သူၣ်က့သးပှၢ်သ့ၣ်တဖၣ် လၢအမ့ၢ်ဒၣ်ဖု Reverend စီၤဘီ နကဟ့ၣ်အီၤတၢ်ဂံၢ်တၢ်ဘါ ကိၣ်ဆူၣ်ချ့တၢ်ဆူးတၢ်ဆါလၢမၤတံာ်တာ်အီၤတဆံးတက့ၢ် လၢအမ့ၢ်ဒၣ် ဘၣ်ဆဲးက့ၤဝဲဒၣ်ကလံၤထီဘိ ဆိၣ်ဂ့ၤဘၣ်အပတံၤသရၣ်စိ အဝဲစ့ၢ်ကီး စံးဘျုးကစၢ်ယွၤ မ့ၢ်ပှၤတဂၤလၢကစၢ်ယွၤဟ့ၣ်အီၤတၢ်လၢ် လၢမ့ၢ်ဒၣ်ပှၤလၢအကွဲးထုးထီၣ်လံာ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဆိကမိၣ်ဆိကမးသ့ၣ်တဖၣ် လၢအဟဲလၢနၤ ဒီး ကလံၤတၢ်ဆါလၢမၤတံာ်တာ်အံၤ ဘါထုကဖၣ် ကစၢ်နကမၤဘျါက့ၤဒီး ကစၢ်သးဘိစိကမီၤကအိၣ်ဖျါထီၣ်အသးလၢအဝဲတၢ်ဖံးတၢ်မၤသ့ၣ်တဖၣ်, ဒီးတကးဒံးဘၣ် ကစၢ်သးဘိယွၤပအိၣ်ဒီးသူၣ်က့သးပှၢ်သ့ၣ်တဖၣ် ဒ်မ့ၢ်ဒၣ်ပညါ design ထူမိၢ်အသးပှၢ်မး အဝဲဒၣ်ကလံၤဒိအီၤဆိၣ်ဂ့ၤအီၤ ဖုသ့ၣ်ကိၣ်မဲာ်သၣ် အဝဲဒၣ်လၢသးပှၢ်မးဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ပတံၤစၣ်အ့ လၢသးပှၢ်မးဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဆိၣ်ဂ့ၤဘၣ်ခူၣ်ဖီဖု ကစၢ်ခဲက့ၤလၢချၢၣ်လွံၢ်ထူၣ် နကဆိၣ်ဂ့ၤအီၤ အဝဲကလံၤဒိအီၤဘၣ်ဟးဒၣ်တူၢ်ကျဲၤတူၢ်ကျဲၤလီၤ. ဆိၣ်ဂ့ၤဘၣ်စ့ၢ်ကီးဒ်သရၣ်မုၣ်အဲၣ်မူဆဲးအပၢ် လၢကလံၤမၤတံာ်တာ်အီၤစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢသူၣ်က့သးပှၢ်သ့ၣ်တဖၣ်အဂီၢ် ကစၢ်သးဘိယွၤဧၢ, အဝဲသ့ၣ်တဖၣ်ဆၢဂ့ၤဘၣ်အီၤ ကပှဲၤဂံၢ်ပှဲၤဘါကထံၣ်ဘၣ်အဖိသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီမၤစၢၤဘၣ်န့ၣ်တက့ၢ်. ပ အိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအကျါ, တၢ်ဆူးတၢ်ဆါတခါလၢအလၢဒိၣ်လၢအမ့ၢ် cancer တၢ်ဆူးတၢ်ဆါ, လၢဘၣ်တြီဒၣ် chemo သ့ၣ်တဖၣ် သရၣ်မုၣ်မုၢ်တြီၤ ဘါထုကဖၣ်လီၤ. နစိနကမီၤကမၤတၢ်လၢအဝဲဒၣ်အပူၤ ကသံၣ်ကသီသ့ၣ်တဖၣ်အဃိတမ့ၢ်ဘၣ် ကစၢ်ယွၤအဃိ အဝဲကအိၣ်ဆူၣ်အိၣ်ချ့ထီၣ်က့ၤ ပနာ်သပှၢ်ကတၢၢ်လီၤ. အဝဲဒၣ်နာ်ဝဲဒၣ်လၢမူလၢတၢ်ထုကဖၣ်လီၤ. ဆိဘၣ်စ့ၢ်ကီးဒ်ပဝဲၢ်ခွါခိၣ်ဆၣ်ပၢဂီၢ်မ့ၢ်ဂ့ၤ, အဝဲဒၣ်ဘၣ်ဆဲဝဲဒၣ်ကသံၣ် ဒ်န့ၣ်အသိးကစၢ်သးဘိဆိဘၣ် ပတံၤစၣ် ပတံၤမ့ၢ်ဆွ့ၣ်ဂီၢ်မ့ၢ်ဂ့ၤ, ပတံၤကၠီၣ်လဲၣ် ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါညါဖီစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သရၣ်ဒိၣ်ထံမူအဖိမုၣ်လၢဘၣ်ကးအသးမ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီး ပဒ့ခွါဘျုးမူဂီၢ်မ့ၢ်ဂ့ၤ, သရၣ်မုၣ်တၢ်ဘျုးဂီၢ်မ့ၢ်ဂ့ၤ, တကးဒံးဘၣ်ပညါလါစ့ နကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးဘၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပှၤဘၣ်ဆူးဘၣ်ဆါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့, ကစၢ်သးဘိယွၤဧၢ နမၤသ့လီၤ. ဆိၣ်ဂ့ၤဘၣ်ပှၤလၢဘၣ်အိၣ်ဒံးကသံၣ်ကသီ ဒ်အမ့ၢ်ဝဲဒၣ် သရၣ်မုၣ်အါမုၣ်, ဒ်န့ၣ်အသိးသရၣ်မုၣ်လါပှဲၤဖီ, မါလါပှဲၤဖီ, ဃုာ်ဒီးသရၣ်လုၢ်ဒိၣ်အပၢ်, တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်သရၣ်မုၣ်အ့ဘ့ၣ်မ့ၢ်ဂ့ၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်သးဘိယွၤဧၢ, ပနာ်သပှၢ်ကတၢၢ်လၢကစၢ်ယွၤ ပှၤလၢအပာ်ဒိၣ်နၤအလီၢ်မံခိၣ်အံၤ တစံၣ်လီၤဘၣ်တအိၣ်နီတဂၤဘၣ်, စံၣ်လီၤဘၣ်ခဲလၢာ်ခဲဆ့န့ၣ်လီၤ. အဃိကစၢ်သးဘိယွၤဧၢ, ဝံသးစူၤ ပတၢ်ထိၣ်ကစှၤလီၤပသးလၢပှၤသ့ၣ်တဖၣ်အံၤအဂီၢ်န့ၣ် တူၢ်လိာ်ဒီးမၤတၢ်လီၤလးလၢအဝဲသ့ၣ်ကအိၣ်ဆူၣ်အိၣ်ချ့ထီၣ်က့ၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤသ့ၣ်တဖၣ်, တံၤသကိးဖးဝ့ၢ်ဖိ, ဒ်န့ၣ်အသိးကစၢ်ပစံးဘျုးနၤဒီပုၢ်ဝဲၢ်ခွါကဲကဲတၢ်ခဲလၢာ်ဘၣ်လီၢ်ဘၣ်စးဃၣ်ဃၣ်လံ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပမၤဖီနၢမူဂီၢ်မ့ၢ်ဂ့ၤ, မၤဘီလ့ၤကဟးထီၣ်က့ၤ ကလီၤက့ၤဘၣ်လီၢ်ဘၣ်စးက့ၤ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပှၤလၢအဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပတံၤအီၣ်ထံ နကဟ့ၣ်အီၤတၢ်ဂံၢ်တၢ်ဘါညါပံပံ, အဝဲဒၣ်ကစၢ်သးကလံၤဒိအီၤအိၣ်တနွံဃၣ်ဃၣ်လံ, ကစၢ်သးမၤဘျါက့ၤတၢ်ဆူးတၢ်ဆါ ဟ့ၣ်က့ၤအီၤသးခီၣ်ရှ့ၣ်စ့ၢ်ကီးန့ၣ်တက့ၢ်. ဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ်လၢဘၣ်သ့ဝဲဒၣ်အကလံၤသ့ၣ်တဖၣ် တနွံခံဘျီ တၢ်ဆၢကတီၢ်ခဲအံၤ ကစၢ်သးအိၣ်တၢ်ကီလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်မုၢ်ဆံးစၢ်ဖီအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးအိၣ်တံၤသကိးမူဒံးအဂီၢ်မ့ၢ်ဂ့ၤ, ဒီပုၢ်ဝဲၢ်ဝါန့ၢ်ဖီအဂီၢ်မ့ၢ်ဂ့ၤ, ပတံၤအ့စတၢၣ်စ့ပာ်လၢအကလံၤပူၤလၢာ်အိၣ်မ့ၢ်ဂ့ၤ, ဒ်န့ၣ်အသိးညါလါနီ ကစၢ်သးဘိယွၤအဝဲဒၣ်အကလံၤတဂ့ၤနီတဖျၢၣ်လၢၤဘၣ် ဆိၣ်ဂ့ၤဘၣ်အီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပမၤတၢ်မျၢ်ပှဲၤမူအဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ, ပပုၢ်ဒ့မုၣ်အဲၣ်ခုၣ်ဖီလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်အီၤတၢ်ဆူးတၢ်ဆါမ့ၢ်ဂ့ၤ, ကစၢ်သးဘိယွၤပဟ့ၣ်လၢနၤလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဝဲၢ်ၡဝ့နၤအဂီၢ် ဖံစ့အဂီၢ်မ့ၢ်ဂ့ၤ, ဒီးတကးဒံးဘၣ် ပတံၤန့ၢ်ဘျုး ကစၢ်သးဘိနကတဲာ်ကတီၤဒ်ကန့ၢ်ဘၣ်ကလံၤအသီဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ပတၢ်သန့ၤလီၤမ့ၢ်ထဲနၤတဂၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ်အါတက့ၢ်လၢဘၣ်ကွၢ်ဆၢၣ်မဲာ်ဒီးဆီးချို နှလုံးသွေးတိုးသ့ၣ်တဖၣ် ခီဖျိလၢတၢ်အီၣ်မ့ၢ်ဂ့ၤ, ခီဖျိလၢတၢ်တပာ်သူၣ်ပာ်သးအဃိမ့ၢ်ဂ့ၤ, ပှၤအါဂၤလၢအိၣ်ဒီးဆီးချိုသွေးချိုသ့ၣ်တဖၣ် ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်သရၣ်ဒိၣ်ယိၤသးအဂီၢ်မ့ၢ်ဂ့ၤ, တံၤသရၣ်ဒိၣ်ပနါဒိၣ်အဂီၢ်မ့ၢ်ဂ့ၤ, တကးဒံးဘၣ် ကစၢ်သးဘါထုကဖၣ်စ့ၢ်ကီးလၢပညါစၢ်လၢထူမုၢ်ဂီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်တနီၤဒ်လၢတၢ်ကတီၤသး ကစၢ်သးဘိယွၤဧၢ, ပထံၣ်ဘၣ်အိၣ်ဆူၣ်အိၣ်ချ့ထီၣ်ဖးဒိၣ်လံ. ဒီးကစၢ်သးဘိယွၤဧၢ, ဆိၣ်ဂ့ၤညါသရၣ်မုၣ် Angela မိၢ်အဂီၢ်မ့ၢ်ဂ့ၤ, တံၤအဲၣ်ကီၢ်မူပၢ်ထံတဝါလ့ပၢ် ဒီပုၢ်ဝဲၢ်မူအ့ထူဝါ, ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်မိၢ် Doctor ထူထူ, တကးဒံးဘၣ်ဆိၣ်ဂ့ၤဘၣ်ပၢ်သရၣ်ဒိၣ်မၤကူအဂီၢ်မ့ၢ်ဂ့ၤ, ညါထူဝါအဂီၢ်မ့ၢ်ဂ့ၤ, ဒီပုၢ်ဝဲၢ်တ့ၢ်တ့ၢ်နွဲၣ်အဂီၢ် မၤကဘျၣ်ဖဲအဂီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးဒ် ပမၤလ့ၤပထံ ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ, ပဟ့ၣ်လၢကစၢ်ယွၤလီၤ. ကစၢ်ယွၤမၤသ့လီၤ. ကစၢ်ယွၤတ့လီၤတၢ်ဒိးတၢ်လၢ်သ့ၣ်တဖၣ်ခဲလၢာ်ဒၣ်လဲာ်, ဂ့ၤဝဲဒၣ်လၢတၢ်ဆါသ့ၣ်တဖၣ်အံၤအဂီၢ်အဃိ, မ်ယွၤမံၤဘၣ်တၢ်စံးထီၣ်ပတြၢၤ လၢအမၤန့ၢ်တၢ်ခဲလၢာ်လၢပဂီၢ်အဃိ, တနံၤညါအံၤပကအိၣ်မူလၢတၢ်ဒိးပၢဒိးဆှၢလီၤပသးလၢကစၢ်ယွၤ, ဒီးတၢ်ဆီတလဲဒီးတၢ်လီၤလးဒ်မ့ၢ်ကစၢ်ယွၤကမၤတၢ်လၢအဆၢကတီၢ်ဒီးအဆၢကတီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးအစုဆၢဆါခီၣ်ဆၢဆါသ့ၣ်တဖၣ်ခဲလၢာ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဘၣ် ပမၤအဲၣ်မူ နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီး နှလုံးကြီး သ့ၣ်တဖၣ်, ဒ်မၤညါစ့သးအဝါန့ၣ်က့ၤအီၤ တၢ်ဂံၢ်တၢ်ဘါဆိၣ်ဂ့ၤအီၤခိၣ်ဆိၣ်ချ့, စံးဘၣ်စ့ၢ်ကီးဒ်မၤတၢ်လါအပၢ်စ့ၢ်ကီး အဝဲသးဟိတၢ်ဆါတခါအံၤ ကစၢ်ကမၤဘျါက့ၤ, ဒီးပှၤလၢအဘၣ်ကွၢ်ဆၢၣ်မဲာ်ဒီးသးတၢ်ဆါသ့ၣ်တဖၣ်ခဲလၢာ်ခဲဆ့, ဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ်ခွါဃီသးထူအဂီၢ်မ့ၢ်ဂ့ၤ, ကစၢ်သးဘိယွၤဧၢ တၢ်ဘၣ်လီၢ်ဘၣ်စးကမၤက့ၤသး ခီဖျိအဝဲသူကသံၣ်သူကဒီးဒီးပျံၤတၢ်ဖုးတၢ်မ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢအဘၣ်ကွၢ်ဆၢၣ်မဲာ်ဒီးသးတၢ်ဆါသ့ၣ်တဖၣ်အံၤခဲလၢာ် ပဟ့ၣ်လၢကစၢ်ယွၤန့ၣ်လီၤ. ဟ့ၣ်ဆူၣ်ထီၣ်အဂံၢ်ဘါန့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်ထီၣ်စ့ၢ်ကီးတၢ်သးကညီၤလၢပမၤဆၣ်ဖီအတံၤသကိးမုၣ်တဂၤအဂီၢ်, အဝဲဒၣ်အိၣ်ဒီးမံတန့ၢ်ဘၣ် တၢ်ဆါလၢမၤတံာ်တာ်ဆိၣ်ဂ့ၤမၤစၢၤမၤဘျါက့ၤန့ၣ်တက့ၢ်. ဒီပုၢ်ဝဲၢ်ကဲနံၣ်ထူအဂီၢ်မ့ၢ်ဂ့ၤ, ဒီပုၢ်ဝဲၢ်ရံဒါအဂီၢ်မ့ၢ်ဂ့ၤ, ဒီပုၢ်ဝဲၢ်ဟဲမုာ်သ့ၣ်တဖၣ်အဂီၢ် ဘါထုကဖၣ်လီၤ. စံးဘၣ်ဖိမုၣ်ဆၢန့ၢ်သးမူ သွံၣ်တၢ်ခဲလၢာ်ကဘၣ်လီၢ်ဘၣ်စးက့ၤအသး လၢခရံာ်အမံၤဒီးမၤဘျါက့ၤတၢ်ဆါသွံၣ်အဝါသ့ၣ်တဖၣ်အံၤကစှၤလီၤက့ၤ, ဒီးသွံၣ်အဂီၤသ့ၣ်တဖၣ်အံၤကအါထီၣ်က့ၤ, ကဘၣ်ဖိမုၣ်ဆံးဆံးလၢဘၣ်တြီသွံၣ်စ့ၢ်ကီး, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဖိဆံးတူတူလ့အဂီၢ်မ့ၢ်ဂ့ၤ, ဒီပုၢ်ဝဲၢ်ဖိခွါ Josiah အဂီၢ်မ့ၢ်ဂ့ၤ, တနံၤညါအံၤခရံာ်စ့ၢ်ဖီအဖိခွါအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ဘါထုကဖၣ်လၢဆၢကတီၢ်ခဲအံၤ မ့ၢ်ဝဲဒၣ်တုာ်ကွံာ်ယၤသံးအဃိ ပထံၣ်ဘၣ်ဖိဆံးသ့ၣ်တဖၣ် အဝဲဒၣ်ဘၣ်ဆူးဘၣ်ဆါအါမး, ဖိမုၣ်ဒၣ်ကစၢ်ဒၣ်လဲာ်ကစၢ်သးအိၣ်ခံ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဒီးပထံၣ်ဘၣ်ဖိသၣ်အါမးလိၣ်ဘၣ်ကစၢ်တၢ်မၤလၢအီၤန့ၣ်က့ၤအီၤ တၢ်ဂံၢ်တၢ်ဘါခီဖျိသးလၢနၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤဘၣ်ဆူးဘၣ်ဆါသ့ၣ်တဖၣ်လၢဆၢကတီၢ်ခဲအံၤ တၢ်မၤတံာ်တာ်အီၤအကလုာ်ကလုာ်သ့ၣ်တဖၣ်အံၤ ဘါထုကဖၣ်လၢကစၢ်သးအိၣ် နကဒုးထူၣ်ဖျဲးထီၣ်က့ၤ, ပစံးဘျုးကစၢ်ယွၤလၢတၢ်ဆူၣ်လီၤလံအဃိ ပှၤထူစံာ်သ့ၣ်တဖၣ်စးထီၣ်ဘၣ်တၢ်ဖံးတၢ်မၤ, ပှၤမၤဆီၣ်ကရၢၢ်သ့ၣ်တဖၣ်စးထီၣ်ဘၣ်တၢ်ဖံးတၢ်မၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ပှၤလၢအမၤသ့ၣ်ဝၣ်ကဆီတၢ်ဖံးတၢ်မၤသ့ၣ်တဖၣ် လဲၤထီၣ်လၢတၢ်ဖံးတၢ်မၤအလီၢ်လံ ဆိၣ်ဂ့ၤအီၤ, ဆိၣ်ဂ့ၤမၤစၢၤဘၣ်စ့ၢ်ကီးပှၤလၢအမၤသ့ၣ်မၤဝၣ်သ့ၣ်တဖၣ် ဒီတဒၢအီၤ လၢတၢ်ဘၣ်ဒိဘၣ်ထံးဒီးဆၣ်ဖိကီၢ်ဖိကိးဆူၣ်ချ့ ညါအဲၣ်ထံကီၢ်မိၢ်ကဆီဒု ကိးဆူၣ်က့ၤဘၣ်လီၢ်ဘၣ်စးက့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢအမၤပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ ကိုယ်ပိုင်စီးပွားရေး သ့ၣ်တဖၣ်ခဲလၢာ်ဒီး လဲၤဖံးလဲၤမၤထံဂၤကီၢ်ဂၤကိးဂၤဒဲး ဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပပှၤကလုာ် ပှၤကညီကမ့ၢ်ပှၤလၢပာ်ဒိၣ်ကစၢ်ယွၤအါန့ၢ်ပာ်ဒိၣ်တၢ်ခဲလၢာ်ဒီး ကမ့ၢ်ဖိသ့ၣ်တဖၣ်လၢဒိၣ်စိလၢကစၢ်ယွၤအဃိ စံးဘၣ်ပှၤလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်, ဒ်န့ၣ်အသိးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤအပျီသ့ၣ်တဖၣ်ခဲလၢာ် ဆိၣ်ဂ့ၤဘၣ်အီၤန့ၣ်တက့ၢ်. မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ် လၢအပၢတၢ်ပြးတၢ်သ့ၣ်တဖၣ် ကစၢ်သးဘိ ပထံၣ်ဘၣ်လၢအဝဲသ့ၣ်ပၢတၢ်တဘၣ်ဘၣ်, ဘၣ်ဆၣ်ကစၢ်သးဘိ ဂုာ်ကျဲးစၢးဟံးန့ၢ်တၢ်စိတၢ်ကမီၤအဃိန့ၣ် ပာ်ထီၣ်စီၤပၤဒီးပာ်လီၤစီၤပၤမ့ၢ်ဒၣ်ကစၢ်ယွၤလီၤ. အဃိတနံၤအံၤတၢ်လၢအဆီတလဲန့ၣ် မ့ၢ်ဒၣ်တၢ်ထုကဖၣ်လီၤ. ပဘါထုကဖၣ်လၢကစၢ်ကပာ်လီၤက့ၤခိၣ်နၢ်လၢအဲၣ်ထံဖိကီၢ်ဖိ ဒီးကီၢ်ပယီၤကမ့ၢ်က့ၤလၢခရံာ်အဂီၢ် အဒိၣ်ကတၢၢ် နကဆိးကါပဝဲသ့ၣ်တဖၣ်ဒ်တၢ်ပီးတၢ်လီ လၢပှၤကိးဂၤဒဲးကသ့ၣ်ညါက့ၤနၤ, ဆိၣ်ဂ့ၤဘၣ်သူၣ်စၢ်သးဘီၣ်လၢဘၣ်တၢ်စၢဃာ်လၢသံအိၣ်ဂၢ်အိၣ် တၢ်မုာ်ဖံးမုာ်ညၣ် တၢ်တၤကျိၣ်တၤစ့ တၢ်ဂဲၤလိာ်ကွဲ games သ့ၣ်တဖၣ်, ကစၢ်သးဘိယွၤဧၢ ဆှၢက့ၤအီၤလၢပအိၣ်, ဒီးကမ့ၢ်ပှၤလၢအနၢ်ဟူကစၢ်အကလုၢ်ကထါဒီးသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကကဲထီၣ်က့ၤတၢ်အုၣ်သး, ဆိၣ်ဂ့ၤဘၣ်စ့ၢ်ကီးဒ် ပှၤကညီဘျၢထံခဝ့ၡၢၣ်ခိၣ်နၢ်သ့ၣ်တဖၣ်ကိးဂၤဒဲး, ဆိၣ်ဂ့ၤဘၣ်သရၣ်သရၣ်မုၣ်လၢဟ့ၣ်လီၤအသးသ့ၣ်တဖၣ်ကိးဂၤဒဲး, ဆိၣ်ဂ့ၤဘၣ်တၢ်မၢလီၤသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤအသး, ဒီးတကးဒံးဘၣ် ကစၢ်သးဘိ နတၢ်အိၣ်ဖှိၣ်တဖုအံၤ ကစၢ်သးဘိယွၤဧၢ နကကဲအခိၣ်ဒီးပဝဲလၢအမၤသကိးတၢ် ပကအိၣ်သကိးလၢတၢ်ဆီၣ်လီၤသး မၤသကိးတၢ်လၢတၢ်အဲၣ်တၢ်ကွံတဂၤဒီးတဂၤ လဲၤသကိးတၢ်လၢတၢ်နၢ်ပၢၢ်လိာ်သးဒီးတၢ်အဲၣ်ဘၣ်ကစၢ်ယွၤနီၢ်နီၢ်, နကဆိၣ်ဂ့ၤဘၣ်တၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, မၤတံၤမၤသကိးမ့ၢ်ဂ့ၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤခဲလၢာ် တနီၤအိၣ်ဒီးဒ့ၣ်ကိၢ်ကမၣ်ဂီၤ, တနီၤအိၣ်ဒီးတၢ်ကိၢ်တၢ်ဂီၤလၢဟံၣ်ဖိဃီဖိတၢ်ကီတၢ်ခဲ တနီၤအိၣ်စ့ၢ်ကီးဒီး နီၢ်ကစၢ်ဒၣ်ဝဲ ဒ့ၣ်ကိၢ်ကမၣ်ဂီၤမ့ၢ်ဂ့ၤ, ဒ့ၣ်ကမၣ်သ့ၣ်တဖၣ်မ့ၢ်ဂ့ၤ, တၢ်ဝံတၢ်ယိးဒုးကိးအကလုာ်ကလုာ်လီၤ. ဘၣ်ဆၣ်တနံၤအံၤ တၢ်ဝံတၢ်ယိးလၢကစၢ်ခရံာ်တတူၢ်လိာ်တအိၣ်နီတခါဘၣ် ကယဲၢ်အဃိ ကစၢ်ကယဲၢ်မ့ၢ်တၢ်ကီတၢ်ခဲလၢမၤတံာ်တာ်ပှၤ လၢပဝဲသ့ၣ်တဖၣ်ပလီၢ်ကျဲသနာ်ခဲလၢာ် ကစၢ်သးဘိ နကဆိၣ်ဂ့ၤဒီးမၤပှဲၤက့ၤဒီးဟ့ၣ်တၢ်ဂံၢ်တၢ်ဘါခီဖျိသးလၢနၤမၤထူဖီဒိၣ်, နကဆိၣ်ဂ့ၤအစုတခီကဘျါက့ၤဂ့ၤဂ့ၤဘၣ်ဘၣ်တကးဒံးဘၣ် ဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢပတသ့ၣ်ညါအီၤသ့ၣ်တဖၣ်ခဲလၢာ်စ့ၢ်ကီး မၤစၢၤဘၣ်အီၤ, ဒီးမၤဘျါက့ၤအီၤ, ဒီးဒိၣ်ကတၢၢ်ကစၢ်သးဘိ ဒီတဒၢက့ၤ တၢ်ဆါသ့ၣ်တဖၣ်အံၤခဲလၢာ်လၢကစၢ်အစိကမီၤန့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်ထီၣ်တၢ်သးကညီၤဆူနၤဒီးပသ့ၣ်နီၣ်ဘါထုကဖၣ်စ့ၢ်ကီး ပှၤလၢတသ့ၣ်ညါက့ၤဒံးနၤသ့ၣ်တဖၣ်အဂီၢ်လီၤ. ကစၢ်သးဘိကနၢ်ဟူဘၣ်ကစၢ်ကလုၢ်ကထါခီဖျိ လၢကစၢ်တၢ်သုးတၢ်ကျဲၤဒီးကစၢ်ကသူစ့ၢ်ကီးပဝဲသ့ၣ်တဖၣ်လၢလီၢ်ကျဲသနာ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစးထီၣ်ဘၣ်တနံၤညါအံၤ ပတၢ်အိၣ်မူဒီးနၤအဃိတၢ်ဘျုး ဆိၣ်ပှၤလၢအနီၢ်သိလ့ၣ်ဒီးစးထီၣ်သကိး တၢ်ဘူၣ်တၢ်ဘါဂ့ၤဘၣ်နီၢ်သိလ့ၣ်တဖၣ်ဆိၣ်ဂ့ၤအီၤ, ပဝဲလၢပဆ့ၣ်နီၤဖံးကိးဂၤဒဲးစ့ၢ်ကီး ဘါထုကဖၣ်ဆၢဂ့ၤဆၢဝါပှၤလၢအနီၢ်, ပှၤလၢအိၣ်ဒီးဟုးသးသ့ၣ်တဖၣ်လၢမ့ၢ်မၤ မၤချံ ဒ်န့ၣ်အသိးသရၣ်မုၣ်ထံဆၢတခါဒံးဘၣ် ကစၢ်သးဘိ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပမၤရိၣ်မ့ၢ်ဂ့ၤတခါဒံးဘၣ် ကစၢ်သးပှၤလၢအဟုးသးသ့ၣ်တဖၣ်ခဲလၢာ် ပဆၢဂ့ၤဆၢဝါကအိၣ်ဖျဲၣ် ကဆံးစၢ်ဘၣ်က့ၤဂ့ၤဂ့ၤဘၣ်ဘၣ်အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်ဃ့သကွံာ်ညါထီၣ်တၢ် တမ့ၢ်လၢတၢ်ဂ့ၤတၢ်ဝါဘၣ်, မ့မ့ၢ်လၢကစၢ်အတၢ်အၢၣ်လီၤလီၤ သုမ့ၢ်ဃ့တၢ်လၢယမံၤ ဒီးယကမၤအဃိန့ၣ် တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတမံၤဘၣ်. ထဲဒၣ်လၢခရံာ်အမံၤ ပကွၢ်ထီၣ်တၢ်သးကညီၤဆူနၤ, ဒီးဘါထုကဖၣ်ဒီးကိးထီၣ်တၢ်သးကညီၤလၢပှၤလၢအလိၣ်ကစၢ်ယွၤအတၢ်မၤစၢၤသ့ၣ်တဖၣ်ကိးဒ်နီၢ်ဂၤဒဲး, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ် ဒီးအးလီၤတၢ်ခဲလၢာ်လၢယွၤအစုပူၤလၢခရံာ်အမံၤလီၤ. တၢ်အဲၣ်ပၢ်မူစီဆှံကစၢ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါနံၤတက့ၢ်. လါလၢပကမၤ ဒ်ပျၢ်ပှၤကမၤ အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤတၢ်ဆိၣ်ဝါ, ဒီးတၢ်လၢအမၤန့ၢ်ဝဲခဲလၢာ်အံၤမ့ၢ်လၢပဂီၢ်လီၤန့ၣ် ပကဒိးန့ၢ်ဒီးသ့ၣ်ညါ ယွၤအတၢ်ဃူတၢ်ဖိးကပၢၤက့ၤပသူၣ်ပသး တၢ်အိၣ်မူလၢပၢၢ်ဒံးထံ, ကလ့ၣ်ဒံးမဲာ်မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူးထူးတီၤတီၤတက့ၢ်. တၢ်ဘျုး.